ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ. ဂီၤလၢအဂ့ၤ ဟါလၢအဂ့ၤနီၤ, နံၤလၢအဂ့ၤ. တဟါညါအံၤန့ၣ် ယခဲအဝဲဒၣ် reply ဝဲဒၣ် တၢ်ဂ့ၢ် ပှၤကညီဒုးအဝဲဒၣ်သၢဂၤမ့ၢ်နီၤ. ဘၣ်ဆၣ်သနာ်က့န့ၣ် လၢသၢဂၤအကျါန့ၣ် တၢ်ဂ့ၢ်ခံခါလီၤမ့ၢ်နီၤ. လၢဝဲခံဂၤန့ၣ်ဟီဒုန့ၣ် အဝဲသ့ၣ်ဘၣ်ဃးရၣ်လၢ Thank you. ယခဲ ယကဟဲစံးဆၢဝဲဒၣ်နီတဂၤအံၤ တဲဒၣ်လၢ UN သ့ၣ်တဖၣ်န့ၣ် လၢညါခါန့ၣ် တသံကွၢ်ဘၣ်ဃး KNU ဘၣ်, သံကွၢ်လၢ တဲသံကွၢ်ဘၣ်ဃးလၢမ့ၢ်အီၤလဲၣ်, ခဲဘၣ်မနုၤဃိသးလၢသံကွၢ် KNU လဲၣ်ဒုး, မ့ၢ်အဝဲလဲၤဘၣ် OPE ပှဲၤဘျီလဲၣ်ဒုး ယတသ့ၣ်ညါဘၣ်. မ့ၢ်လီၤဒုးန့ၣ် မ့ၢ်အဝဲဒၣ် အဝဲကဲဘၣ် interpreter လၢ OPE လၢပှၤကဟဲထံချၢကီၢ်ချၢ, Hello, ပှၤကဟဲထံချၢကီၢ်ချၢ အစဲးကပျးဒုး တသ့ၣ်ညါဘၣ်မ့ၢ်နီၤ. လၢအတၢ်သံကွၢ်သ့ၣ်တဖၣ်အဖီခိၣ်န့ၣ် အဝဲယကစံးဆၢက့ၤအဝဲတနီၤ, ဝံၤလီၤဒုးန့ၣ် လၢယနၢ်ပၢၢ်တမံၤမ့ၢ်နီၤ. လၢပဝဲလၢညါန့ၣ်မ့ၢ် ပတၢ်ကီၢ်ချၢန့ၣ် ပကီၢ်ချၢမ့ၢ်လီၤန့ၣ် မ့ၢ် UN န့ၣ်မ့ၢ် အဝဲသံကွၢ်ပှၤဆဲးပယီၤအဂ့ၢ်အကျိၤန့ၣ်မ့ၢ်နီၤ. အဝဲဒၣ် လၢပယီၤတၢ်မၤအၢမၤလၤလၢနစ့ၢ်ပယီၤဧါ မ့ၢ်မတၤန့ၣ်မ့ၢ်ဧါ, မ့ၢ်နမ့ၢ်ဘၣ်လိၣ်အသ့ဧါ ဒ်န့ၣ်မ့ၢ်နီၤ, ခဲခဲန့ၣ် အိၣ်ဖံးအ့ၣ်လိာ်ဒၣ်ခဲန့ၣ်တမ့ၢ်ဘၣ်နီၤ, အဝဲသံကွၢ်ကဒါနၤလၢ KNU ဂ့ၢ်ကျိၤ မ့ၢ်အတၢ်လီၤဆီအိၣ်ကဲလဲၣ်ဒီးတသ့ၣ်ညါဘၣ် နခိၣ်လၢအဘၣ်သံကွၢ်ကဒါလီၤလၢ KNU ဂ့ၢ်ကျိၤလဲၣ်မး ယတသ့ၣ်ညါဘၣ်နီၤ, လၢညါနအိၣ်ထဲပယီၤဂ့ၢ်ကျိၤနီၤ, ခဲအံၤက့ၤပယီၤလၢ KNU ဂ့ၢ်ကျိၤ, အဝဲသံကွၢ်ကဒါနၤလၢနမၤသကိးဘၣ်တၢ်ဒီး KNU က့ဧါ, နဆီၣ်ထွဲဘၣ် KNU က့ဧါ, ဘျီလၢနဘူးနတံၢ်ကျါန့ၣ် အကဲ KNU အိၣ်က့ဧါနီၤ, အတၢ်သံကွၢ်န့ၣ်လီၤဆီတပှၢ်နီၤ, အဃိန့ၣ်လၢညါန့ၣ်ခဲန့ၣ် တၢ်သံကွၢ်န့ၣ်တဒ်သိးလၢၤဘၣ်အဃိန့ၣ် ယသ့ၣ်ညါတဘၣ်ဘၣ်နီၤ, ပှၤလၢအမ့ၢ်သ့ၣ်ညါယၤ အသ့ၣ်ညါဝဲဒၣ် အတၢ်စံးဆၢ အတၢ်သံကွၢ်အတၢ်စံးဆၢစဲန့ၣ် သုဟဲတဲပယၤသ့နီၤ, ယၤလၢယအဲၣ်ဒိးသ့ၣ်ညါ ယဘၣ်မူပှၤလၢအဘၣ်သံကွၢ်ဝဲ လၢ KNU အဂ့ၢ်အကျိၤလဲၣ်မ့ၢ်နီၤ, ယွၤဘၣ်န့ၣ်နီၤ, အဃိန့ၣ်နီၤ သုမ့ၢ် ယအဲၣ်ဒိးဟဲတဲမတၤဒုလဲၣ် နသံကွၢ်လၢဘၣ်မနုၤအဃိသးလၢလၢညါခါန့ၣ် UN န့ၣ် သံကွၢ်လၢပယီၤသုးမီၤစိရိၤအတၢ်မၤအၢမၤသီ ခဲခဲန့ၣ် ဘၣ်မနုၤအဃိသးလၢအသံကွၢ်လၢ KNU လဲၣ်. တမ့ၢ်လၢညါခါနာ်က့ အဝဲသ့ၣ်သံကွၢ်စ့ၢ်ကီး KNU လီၤနီၤ. လၢညါခါန့ၣ် ယဆိကမိၣ်န့ၣ် မ့မ့ၢ် interviewer တဂၤတဂၤန့ၣ် အတဒ်သိးဘၣ်အဃိသတးန့ၣ် ဘၣ်သ့ၣ်နတတိဘၣ်လၢ အဝဲဒၣ် နတတိဘၣ်လၢ interview ဒၣ်လၢဘၣ်ဃးဒီး KNU ဘၣ်အသိးနီၤ ယဆိကမိၣ်န့ၣ် ဘၣ်ဆၣ်သနာ်က့န့ၣ် ယအဲၣ်ဒိးတဲဘၣ်အီၤလၢ ယအဲၣ်ဒိးတဲဘၣ်နီတဂၤအံၤန့ၣ်မ့ၢ်နီၤ KNU အဂ့ၢ်ဒ်ပှၤသံကွၢ်လီၤ. ပှၤကသံကွၢ်နၤလၢ အဝဲဒၣ်လီၤလီၤဆီဆီလၢ KNU န့ၣ် မတၤဒုမတၤဒုပှၤတသံကွၢ်နၤဘၣ်. နမ့ၢ်တဲတီတီလိၤလိၤလၢယၤ ယကဲဝဲဒၣ် KNU အသုး ဒီးယဆီၣ်ထွဲ KNU ဟီဒုန့ၣ် နဟဲတန့ၢ်ဘၣ်. ဘၣ်မနုၤနဟဲတန့ၢ်ဘၣ်လဲၣ်န့ၣ် အဝဲဒၣ်တၢ်တခါန့ၣ်ခီဒုန့ၣ် ပှၤကညီလၢကဟဲတီထီၣ်ကီၢ် ကီၢ်အမဲရကၤကီၢ်န့ၣ် အလီၤဆီဒၣ်တၢ်ပှၤကညီလၢမ့ၢ်ကဲဘၣ် မ့ၢ်ကဲ KNU အသုးန့ၣ် အါတက့ၢ်လၢအလီၤတဲာ်ဒီး အဘၣ်လဲၤလၢ Norway အဘၣ်လဲၤလၢ Australia အဘၣ်လဲၤလၢ Sweden အဘၣ်လဲၤလၢ Netherlands လီၤ. အဘၣ်မတၤဒုလဲၣ်ဒုန့ၣ် အဝဲသ့ၣ်န့ၣ် မ့ၢ်လၢကီၢ်အမဲရကၤန့ၣ် နမ့ၢ်အဝဲဒၣ် နမံၤမ့ၢ်အိၣ်လၢ တၢ်ပၢၢ်ဆၢအပူၤမ့ၢ်ဂ့ၤ, နမၤဘၣ်တၢ်ပၢၢ်ဆၢဟီဒုန့ၣ် အါတက့ၢ်လၢနလီၤတဲာ်မ့ၢ်နီၤ, အါတက့ၢ်လၢနလီၤတဲာ်လီၤ. နမ့ၢ်တနာ်အီၤဘၣ်ခီ, နမ့ၢ်တနာ်အီၤဘၣ်ခီဒုန့ၣ် နကထံၣ်ဘၣ်ဝဲဒၣ်ပှၤကညီတနီၤနီၤန့ၣ် အလဲၤ အဝဲဒၣ်အလဲၤက့ၤလၢ Australia န့ၣ် ခီဖျိလၢ အလီၤတဲာ်လၢတၢ်သံကွၢ်တခါန့ၣ်လီၤ. ဒီးတနီၤနီၤခီဒုန့ၣ် ပှၤကညီလၢကဲဘၣ်သုးလီၢ်လံၤလၢအဝဲဟဲဘၣ်လၢကီၢ်အမဲရကၤန့ၣ် အါတက့ၢ်လၢအဝဲသ့ၣ်လံၣ်လီၤက့ၤ အဝဲသ့ၣ်လံၣ်လီၤအသးလၢ တကဲဘၣ်သုးဘၣ် တဘၣ်ဆဲးလၢ KNU ဘၣ်အဃိန့ၣ် အဝဲဟဲဘၣ်လီၤ. ဒီးခံထံၣ်တထံၣ် ခံထံၣ်တထံၣ်ခီဒုန့ၣ် တၢ်လၢအဝဲဒၣ် KNU ဝဲဒၣ်ပဝဲဒၣ်ပှၤကညီဖိန့ၣ် ပတအိၣ်ဒီးပထံပကီၢ်ဘၣ်, ပလၢကီၢ်ပယီၤပူၤန့ၣ် ပဖျါလၢပပူထီၣ်လီထီၣ်တၢ်, ပဖျါလၢပူထီၣ်လီထီၣ်တၢ်အဃိသတးန့ၣ် ကဲသိးကီၢ်အမဲရကၤကီၢ်အံၤန့ၣ် အတစဲးဝဲဒၣ်ပှၤပူထီၣ်လီထီၣ်တၢ်ဘၣ်. အဃိန့ၣ် နလီၤတဲာ်လၢတၢ်ဂ့ၢ်ယဲန့ၣ်သ့သ့လီၤ. လၢနမ့ၢ်စံးဆၢဘၣ် မ့ၢ်တဲနမၤစၢၤနၤန့ၣ် နကဲဘၣ်သုးယၤလၢညါခါ နမ့ၢ်အုၣ်လီၤလၢ yes န့ၣ် ဝဲန့ၣ်န့ၣ် automatically န့ၣ် န fail လၢ interview လံ. ဝံၤန့ၣ် နမံၤတလီၤတလီၤလၢၤဘၣ် တုၤလၢခံန့ၣ် က့ၤသ့ၣ်ညါက့ၤလၢနလီၤတဲာ် ယကဲန့ၣ်ခီဒုန့ၣ် နဘၣ်လဲၤက့ၤလၢ Netherlands နဘၣ်လဲၤက့ၤလၢ Sweden နဘၣ်လဲၤက့ၤလၢအဝဲဒၣ်ကဲသိးဒီးလၢ အဝဲဒၣ် New Zealand New Zealand သ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ် အဝဲယထံၣ်ဘၣ်စ့ၢ်ကီးယသကိးခွါအိၣ်တဂၤနာ်က့ အပၢ်န့ၣ်လဲၤ အဝဲလဲၤ interview အဝဲဒၣ် OP န့ၣ်လၢအတဲဘၣ်လၢအဝဲကဲသုး တၢ်ဝဲတသ့ၣ်ညါဝဲကဲသုး အဝဲကဲသုးဒီး အဝဲတဲဘၣ်လၢအကဲသုးန့ၣ် အဃိန့ၣ် လၢခံလီၤန့ၣ် အဝဲလီၤတဲာ်ဝဲဒၣ် automatically အဝဲလီၤ interview လီၤတဲာ်ဒၣ် automatically မ့ၢ်လီၤဒီး အဝဲခဲခဲန့ၣ် အဝဲဘၣ်လဲၤက့ၤလၢ New Zealand လၢအဝဲယသကိးမုၣ်လၢဝဲဂၤနာ်က့န့ၣ် အဘၣ်လဲၤက့ၤလၢ Australia ခီဖျိလၢ တၢ်သံကွၢ်တဖျၢၣ်န့ၣ်လီၤမ့ၢ်နီၤ. တၢ်သံကွၢ်ဘၣ်ဃးဒီး KNU န့ၣ် တမ့ၢ်လၢအသီဘၣ်. တၢ်သံကွၢ်ဘၣ်ဃးဒီး KNU န့ၣ် အဝဲကဲဒၣ် လၢညါခါ 2007, 2006, 2008 တၢ်သံကွၢ်လံၤလံၤလီၤနီၤ. ဒီးလၢယမုၢ်ဂၤအိၣ်တနီၤနာ်က့န့ၣ် အဝဲအိၣ်လၢထါမ့ၢ်ဟ့ၣ်န့ၣ် မုၢ်ဂၤတနီၤအိၣ်လၢအဝဲဟဲဖဲအံၤဒီး အဆွေမျိုးဘၣ်လဲၤလၢ Norway ဘၣ်လဲၤလၢ Netherlands လဲၣ်န့ၣ် ခီဖျိလၢ Finland သ့ၣ်လဲၣ်န့ၣ် ခီဖျိလၢအဝၤသ့ၣ်တဖၣ်န့ၣ် ဟဲ interview လၢ OP လၢဘၣ်ဃးဒီးကဟဲကီၢ်အမဲရကၤန့ၣ် အဝဲဒၣ်ပှၤသံကွၢ်ဝဲဒၣ်လီၤ. နဟဲနၤန့ၣ် နကဲဘၣ်သုး KNU သုးဧါ နကဲဘၣ်သုးယၤ လၢညါခါနကဲဘၣ်ဖဲလဲၣ်ဖဲလဲၣ် အဃိသတးန့ၣ်ဒီး အဃိသတးန့ၣ်ဒီး အဝဲဒၣ် အဝဲသ့ၣ်လီၤတဲာ်လီၤန့ၣ် အဝဲသ့ၣ်ဘၣ်လဲၤလၢ Finland Netherlands ဒံးဧါ. အဃိန့ၣ် လၢတၢ်ဂ့ၢ်တခါန့ၣ်န့ၣ် တမ့ၢ်လၢတၢ်အသီဘၣ်မ့ၢ်နီၤ ယအဲၣ်ဒိးစံးဆၢနီတဂၤန့ၣ် တၢ်လီၢ်လံၤလီၤ. အသံကွၢ်ဝဲဒၣ်လီၤ. ဘၣ်သ့ၣ်ဘၣ်သ့ၣ်လၢညါခါနမ့ၢ်လဲၤဘၣ် OP န့ၣ် ဘၣ်သ့ၣ်နတတိဘၣ်လၢပှၤကညီလၢ interview ဝဲဒၣ်ဘၣ်ဃးဒီးတၢ်ဂ့ၢ်တခါဘၣ်. တနီၤနီၤန့ၣ် ပှၤ interview တနီၤနီၤန့ၣ် အဝဲ very fast အိၣ် အဝဲ complicated သ့ၣ်အိၣ်မ့ၢ်နီၤ. အဃိန့ၣ်ဘၣ်ဃးဒီးလၢပှၤသံကွၢ်ဘၣ်ဃးဒီးနဘၣ်ထွဲလၢ KNU နဘၣ်ထွဲလၢ KNU ခါန့ၣ် အဝဲကဲဝဲဒၣ် တမ့ၢ်တၢ်အသီဘၣ် အကဲဒၣ်တၢ်လၢညါခါလံၤလံၤလီၤနီၤ. ဝံၤန့ၣ်လၢအသီတခါခီဒ်န့ၣ် ခဲခဲန့ၣ် သုသ့ၣ်ညါတၢ်လီၤ KNU သ့ၣ်တဖၣ်န့ၣ်န့ၣ် အလိၣ်ဘၣ်ဒၣ်သုး အလိၣ်ဘၣ်ဒၣ်သုး ဒီးအဝဲလိၣ်ဘၣ်စ့ၢ်ကီး အဝဲလိၣ်ဘၣ်ဝဲဒၣ်သုး ဒီးအတအဲၣ်ဒိးလၢအသုးသ့ၣ်တဖၣ်ပြံပြူၤပြံပြါဘၣ်. အဃိသတးန့ၣ်ဒီး ဘၣ်သ့ၣ်န့ၣ် UN နာ်က့ ကသ့ၣ်ညါထွဲကအိၣ်က့ဧါ မ့မ့ၢ်အသ့ၣ်ဝဲသ့ၣ်ကလဲၤတီၣ်ထီၣ်တၢ်ဂ့ၢ်တၢ်ကျိၤလၢဘၣ်ဃးဒီးပှၤသုးဖိန့ၣ် တပျဲဟဲတဂ့ၤဧါ. တခါခါသ့ၣ်အဒုး အဝဲ ခဲခဲလီၤလီၤဆဲး ခီဖျိလၢပှၤစးန့ၣ် ခီဖျိလၢတၢ်ဂ့ၢ်ယဲန့ၣ် အပၣ်ယံၤမးဒီး ခီဖျိလၢတၢ်ဂ့ၢ်ယဲန့ၣ် အပၣ်ယံၤမ့ၢ်နီၤ, အဃိသတးန့ၣ် အဝဲဒၣ်လၢ မ့ၢ်ကဲသုးဟီဒုန့ၣ် တဟဲဘၣ်ဘၣ်ဒီး အဝဲကဲဒၣ်လၢထံလီၢ်ကီၢ်ပူၤတၢ်ဂံၢ်တၢ်ဘါယဲန့ၣ် အဝဲန့ၣ် တၢ်သၢထံၣ်တထံၣ်လၢယက့ၤရှင်းပြကဒါနၤမ့ၢ်နီၤ. အဝဲန့ၣ်ခီဒုန့ၣ် ဒ့မုၣ်တဂၤလၢဘၣ်သးသ့ၣ်ညါဒၣ်တၢ်ဂ့ၢ်ဘၣ်ဃးဒီးလၢပှၤသံကွၢ်ဘၣ်ဃး KNU န့ၣ် ပှၤကညီတနီၤဒုကပဲာ်အၢပဲာ်သီလၢ KNU န့ၣ် ကဲန့ၣ် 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 ယဲန့ၣ် တၢ်သ့ၣ်တဖၣ်န့ၣ် ထံရူၢ်ကီၢ် တၢ်သ့ၣ်တဖၣ်န့ၣ်ဟီဒု တၢ်ကဲထီၣ်သးလၢထံရူၢ်ကီၢ်သဲးနီၤ. အဝဲန့ၣ် တဘၣ်ဆဲးလီၤသးလၢ UN အခိၣ်နူာ်ပူၤန့ၣ် တမ့ၢ်လၢ UN အခိၣ်နူာ်ပူၤန့ၣ် ကအိၣ်လၢတၢ်သ့ၣ်တဖၣ်န့ၣ်ဘၣ်. UN အခိၣ်နူာ်ကိးပူၤန့ၣ် လၢယစံးပၠးဘၣ်သုန့ၣ်လီၤ. ကီၢ်အမဲရကၤန့ၣ် တစဲးဝဲဒၣ်ဘၣ်ပူထီၣ်လီထီၣ်တၢ်သ့ၣ်တဖၣ်ဟဲလၢအံၤဘၣ်. ဘၣ်လဲၣ်န့ၣ် အသးကိးလၢတၢ်ကပူထီၣ်လီထီၣ်ကဒါတၢ်လၢလၢအံၤအဃိန့ၣ် ကယဲၢ်မ့ၢ်ညီလၢပှၤဝဲကဲဝဲဒၣ်ပှၤပူထီၣ်လီထီၣ်တၢ်န့ၣ် ဟဲခီဖျိအမဲရကၤတန့ၢ်ဘၣ်. ကဲန့ၣ်ဒီး မ့ၢ်လၢ interview သး နမ့ၢ်တဲလၢနကဲဘၣ်ပှၤကညီသုးသ့ၣ်ခံ ဘၣ်ဆဲးလၢ KNU မ့ၢ်ဂ့ၤန့ၣ် နကလီၤတဲာ်ဝဲ automatically လီၤ. အဝဲန့ၣ်ခီဒုန့ၣ် အဝဲဒၣ် တၢ်လၢအဝဲသ့ၣ်သံကွၢ်ဝဲဒၣ်သ့ၣ်တဖၣ်န့ၣ် အတၢ်စံးဆၢမ့ၢ်နီၤ. ဘၣ်ဃးဒီးတၢ်ဂ့ၢ်တခါန့ၣ်ခီဒုန့ၣ် တနံၤညါအံၤန့ၣ် အဝဲဒၣ်ယထံၣ်လၢ ထွံၣ်လၢ Netherlands တဒုန့ၣ် စံးဆၢဝဲဒၣ်လၢ ပြောပြ အဂီၢ်, ထွံၣ် Netherlands တဒုန့ၣ် လဲၤစံးဆၢက့ၤဝဲဒၣ်လၢ ပြောပြ အဃိသတးန့ၣ် ယကဒိကနၣ်သုထွံၣ်တဒုန့ၣ် အတဲအါတစဲးဖိဒီး ယကတဲဆၢကဒါအီၤမ့ၢ်နီၤ. ဘၣ်မနုၤအဃိသတးလဲၣ် တၢ်လၢထွံၣ်တဒုန့ၣ် တမ့ၢ်အနၢ်ပၢၢ်တၢ်ဘၣ်အဃိသတးန့ၣ် အဝဲဒၣ် အဝဲကစံးဆၢဝဲဒၣ်တၢ်ဒ်လီၤဒီး ပကဘၣ်ရှင်းပြကဒါအီၤမ့ၢ်နီၤ. ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်မိၢ်ပၢ်သရၣ်သမါကိးဒံကိးနီၢ်ဂၤဒဲး မ့မ့ၢ်လၢအံၤထွံၣ်တဒုအံၤဟီဒုန့ၣ်ယၤ, မ့ၢ်လၢထွံၣ်တဒုအံၤဟီဒုန့ၣ် ဟဲအိၣ်လၢ Netherlands ဟီဒုန့ၣ်, အဝဲဟဲအိၣ်ဝဲဒၣ် Netherlands ဒ်အနံၣ် 10 ဘျဲၣ်လံ, လၢနကလဲၤသံကွၢ်အီၤလၢ work experience လၢဘၣ်ဃးဒီးလၢမၤဘၣ်တၢ်ဖံးတၢ်မၤတဘျီဘျီကဲဧါ တမၤဘၣ်, အတၢ်အိၣ်မူပူၤန့ၣ် မ့ၢ်ဖီၣ်ဘၣ်တၢ်မၤတဘျီဘျီကဲဧါ လဲၤဖံးလဲၤမၤဘၣ်တဘျီဘျီကဲဧါဒု, အကဟ့ၣ်နၤ work history ဒု အဟ့ၣ်နၤတသ့ဘၣ်, အဟ့ၣ်နၤကန့ၢ်ဒၣ်ထဲလၢ အဝဲဒၣ် ယလဲၤဟံးဝဲဝးလၢ Norway တဂၤ ယက့ၤလီၤဟံးယဝၤလၢယိၤကီၢ်ပှဲၤန့ၣ်ပှဲၤန့ၣ်ဘျီဒုဒီး ယဟးက့ၤကၠီၤယဖိလၢ Netherlands ဒီး ယတီၣ်ထီၣ်ပဒိၣ်တၢ်မၤစၢၤဒု အဝဲတဲနၤတၢ်ဒ်န့ၣ်ဘၣ်. တၢ်သးလၢ နအိၣ်လၢ Netherlands အပူၤန့ၣ် နမ့ၢ်လဲၤတီၣ်ထီၣ်တၢ်ဖံးတၢ်မၤ နဘၣ်မၤကဲကဲလဲၣ် နဘၣ်ဖံးလီၤ form ကဲကဲလဲၣ် အ process ဒ်လဲၣ်ဒ်နမ့ၢ်လဲၤကးဒုတကျၢၤဘၣ်မ့ၢ်နီၤ. ဘၣ်မနုၤအဃိသတးလဲၣ် မူဝါဒန့ၣ် အဝဲအိၣ်ဖဲလဲၣ်န့ၣ် အိၣ်လၢအမံနီၤလၢအစၢၤပူၤဒီး အဝဲဟးတဲလၢပှၤဖိပှၤဝၤ ဒီးအဝဲမံနီၤလၢအစၢၤပူၤဒီး ပှၤကညီလၢအတဲဒၣ်မ့ၢ်ဘၣ်န့ၣ် အမၤကမၣ်ထီၣ်က့ၤဝဲဒၣ်မ့ၢ် အဃိသတးန့ၣ် အဝဲကဲဝဲဒၣ် ပှၤဒ်န့ၣ်တကလုာ်မ့ၢ်နီၤ. မုၣ်ကီၤလံၢ်ပျံၤတဝဲဒီးဟဲတဲလိာ်ကွဲတၢ်တစဲးဖိမ့ၢ် တၢ်ဂ့ၢ်လီၤဆီဒ်တအိၣ်ဘၣ်နီၤ. ဒ်ပသ့ၣ်ညါအသိးလီၤ ပထံလီၢ်ကီၢ်ပူၤဒ်နီၤ အကိးကိးလၢလၢ ကီၢ်ဆၢကီၢ်ကတီၢ်လီၤသနာ်က့န့ၣ် လၢပှၤအါဂၤနီၤ ယကွၢ်ဝဲဒၣ်ပှၤပာ်လီၤဒီးလၢသရၣ်မုၣ်လီၤအဲၣ်ဖီပာ်လီၤဝဲဒၣ်သ့ၣ်နီၤ ပှၤအါဂၤပာ်လီၤဝဲဒၣ်ဘၣ်ဃးလၢ သရၣ်မုၣ်လီၤအဲၣ်ဖီ အဝဲသ့ၣ်တဒုန့ၣ်မ့ၢ် အတၢ်အိၣ်မူန့ၣ်မ့ၢ် ဟးကိးညီ သရၣ်မုၣ်တဘၣ်လၢၤဘၣ်ဘျီဒီးမၤတဘၣ်ဘၣ်မ့ၢ်နီၤ. အဝဲဒၣ်ပှၤကဲပံၤကစၢ်ဒီးကဲထီၣ်သရၣ်လီၤ, ပှၤကဲသ့ကစၢ်ဒီးကဲထီၣ်သရၣ်လီၤ, ပှၤကဲဝဲဒၣ် ပှၤကညီအပိာ်မုၣ်အပိာ်ခွါတသ့ၣ်ညါဘၣ်ဒ်အီၤလဲၤကိးလၢသရၣ်မုၣ်လီၤ. လီၤအဲၣ်ဖီန့ၣ် တမ့ၢ်အပိာ်မုၣ်ဘၣ်နဟါ ကွၢ်တခါလၢဘၣ်ဃးဝဲဒၣ်လၢခဲခဲအံၤန့ၣ် တဝဲဒၣ် ပှၤကိးဝဲဒၣ်ပှၤကီၢ်ချၢဖိန့ၣ် တဝဲဒၣ် UN နီၤ တဝဲဒၣ် UN interview UN တမ့ၢ် UN မုၢ်ဘၣ် UN နုနဟါ သံကွၢ်ဝဲဒၣ်န့ၣ်နီၤ တၢ်သံကွၢ်သ့ၣ်တဖၣ်န့ၣ် တဝဲဒၣ် လီၤဆီတဝဲဒၣ် တဝဲဒၣ်လၢတၢ်သံကွၢ်လၢပှၤကဟဲလၢ ထံချၢကီၢ်ချၢန့ၣ် ပှၤသံကွၢ်ကဒါက့ၤဝဲလၢသုမၤသကိးဒီး KNU ဧါ, ဒီးသုဆ့ၣ်သုမၠိန့ၣ် မၤသကိးဒီး KNU ဧါ, တၢ်သံကွၢ်အိၣ်ဒီးယဲန့ၣ်, ဒီး ယအဲၣ်ဒိးစံးဆၢကဒါက့ၤပှၤကိးဂၤဒဲးလၢအဲၣ်ဒိးသ့ၣ်ညါသ့ၣ်တဖၣ်န့ၣ်မ့ၢ်, ဘၣ်မနုၤလဲၣ်လၢပကတဲလၢပှၤသံကွၢ်အဆၢကတီၢ်မ့ၢ်ဂ့ၤ လၢ interview အဆၢကတီၢ်မ့ၢ်ဂ့ၤ လၢပတချုးပဟဲ ထံချၢကီၢ်ချၢဘၣ်န့ၣ် ပဝဲစ့ၢ်ကီးန့ၣ် ပလဲၤခီဖျိဘၣ်စ့ၢ်ကီးဝဲဒၣ်န့ၣ်လီၤ. တၢ်လၢ UN သံကွၢ်ဝဲဒၣ်ဘၣ်ဃးဝဲဒၣ်တၢ်ဂ့ၢ်သ့ၣ်တဖၣ်လၢသုမၤသကိးဘၣ်တၢ်ဒီး KNU ဧါ, ဒီးသုမၤသကိးဘၣ်တၢ်ဒီး သုဆ့ၣ်သုမၠိအိၣ်ဧါ လၢတၢ်ပၢဆှၢတၢ်ဖံးတၢ်မၤန့ၣ်, တၢ်လၢနကဟဲဝဲဒၣ်ထံချၢကီၢ်ချၢန့ၣ် အဝဲ ပှၤမ့ၢ်သ့ၣ်ညါဝဲဒၣ်လၢနကဲဝဲဒၣ်သုးန့ၣ် တၢ်တတူၢ်လိာ်နၤဘၣ်နီၤ, တၢ်တူၢ်လိာ်ဝဲ, နီၢ်ဆၢတိၢ်န့ၣ်မ့ၢ်တကျၢၤဘၣ်န့ၣ်အိၣ်ဃဲ, အမဲရကၤကီၢ်တဘ့ၣ်လီၤတတူၢ်လိာ်ဘၣ်. Europe တူၢ်လိာ်, New Zealand တူၢ်လိာ်, Netherlands တူၢ်လိာ်, အဝဲဒၣ် Norway တူၢ်လိာ်, Finland တူၢ်လိာ်, Australia တူၢ်လိာ်, Canada တူၢ်လိာ်နီၤ. ထံဂၤကီၢ်ဂၤပျံၤဝဲဒၣ်လၢ ပမ့ၢ်ဟဲဝဲဒၣ်လၢ အဝဲသ့ၣ်အထံအကီၢ်န့ၣ် ပျံၤဝဲဒၣ်လၢပကမ့ၢ်ပှၤဖီၣ်စုကဝဲၤဒီးမၤသုထီၣ်သုလီၤတၢ်, တၢ်တခါန့ၣ်အဃိန့ၣ် ပှၤအါဂၤသ့ၣ်ညါဝဲဒၣ်လီၤနီၤ, ပှၤအါဂၤသ့ၣ်ညါဝဲဒၣ်လီၤ. ပဖီၣ်စုကဝဲၤ ပမ့မ့ၢ်ပှၤလၢအိၣ်လၢမူဒါပူၤဖီၣ်စုကဝဲၤန့ၣ် ပကဘၣ်အိၣ်ဝဲဒၣ်လၢ မူဒါပူၤလီၤ. ဘၣ်မနုၤအဃိလဲၣ် ပမ့ၢ်အိၣ်လၢမူဒါ ဒီးနၤနာ်က့ နလဲၤအိၣ်ဖဲလဲၣ် နအိၣ်မးလၢ Netherlands မ့ၢ် နမူဒါအိၣ်မးလၢကီၢ်ရ့ၣ်ဘျံးတဝဲၢ်ဒံးမး, နကဲမဒုးယၤခိၣ်ကနၣ်မး နနဲၣ်လီၤမး တၢ်လၢလဲၤထီၣ်ခးဖဲန့ၣ် မၤခီသံမၤသံအီၣ်ဝဲ နတၢ်ဒုးအီၣ်တၢ်တဒူၣ်န့ၣ်မး, နပိာ်လီၤနကစၢ်ခီၣ်လိာ်ဃံဟါ, ဘၣ်ဒီးနက့ၤလီၤမုၢ် နကၠီထီၣ်မုၢ်လၢကျိလၢဝၣ်လၢဘိလၢ uniform စဲးမုာ်သးလၢပှၤဝၤတဂၤန့ၣ် ကၠီနွၣ်မုၢ် ဝံၤလီၤဒီးဟးလူၤကိးထိလီၤကိးဖုလီၤ ပှၤညီလဲလိာ်မုၢ် နအိၣ်မုာ်လၢ Netherlands citizen မုၢ် နတဲအဒူဒူန့ၣ် နက့ၤ နပာ်သးဒ်သိးလၢနကစၢ်ကျိာ်ကျါဒုး သရၣ်မုၣ်ကနါနီၤ နနၢ်ပၢၢ်တၢ်သိၣ်တၢ်သီ နနၢ်ပၢၢ် ပှၤကညီလၢမ့ၢ်နၢ်ပၢၢ်တၢ်သိၣ်တၢ်သီန့ၣ်မ့ၢ် အတမၤတၢ်ယဲသိးဒီးလၢနမၤဘၣ်. တၢ်အံၤလၢအကစၢ်ကျိာ်ကျါန့ၣ် ဘၣ်သးဟဲစံးဆၢဘၣ်သးပှၤညီလၢတၢ်သ့ၣ်ညါတၢ်ဝဲဒၣ် ပှၤကမ့ၢ်န့ၣ်မ့ၢ်ကဲန့ၣ် ခီဒီးန့ၣ် နသ့ၣ်ညါလံတကံ နက့ၤပူထီၣ်လီထီၣ်တၢ်လီၤသု ပှၤထံပှၤကီၢ် နပှၤကဆိကမိၣ်ဒုၣ်ဒါလၢပှၤသံကွၢ်နၤန့ၣ် နဘီမ့ၢ်ပိၢ်ဘၣ် နဘီတၢ်စုကဝဲၤဘၣ် နသ့တၢ်စုသီဖီၣ် အါတစှၤ နပှၤကတဲဝဲဒၣ်လၢ ယတမၤတၢ်ပ့ၢ်ဆၢဘၣ် ယတမၤဘၣ်ထွဲယသးတၢ်ပ့ၢ်ဆၢဘၣ် ယမၤအီၤမုၢ်ဆ့ၣ်မုၢ်ဂီၤ ယဖဲးအီၤခုး ယဖဲးအီၤသံ ယလုၢ်အီၤသးသမူ ဒီးပယီၤသုးဟဲ ယဘၣ်စံၣ်ပယီၤအုး ပှၤကစံးဆၢဝဲယဲန့ၣ်လီၤ. အဃိတၢ်န့ၣ် တလီၤကမၢကမၣ်ဒီးသုတဘၣ်ပျံၤဘၣ်ဖုးဒီးသုတဘၣ်ကိၢ်ဘၣ်ဂီၤတဂ့ၤ ယအဲၣ်ဒိးစံးဆၢသုဒ်အံၤလီၤနီၤ. အဝဲဒ်သုမ့ၢ်ဝဲဒၣ်ပှၤဘၣ်ကီဘၣ်ခဲ ပှၤစံၣ်မှံဟးဖျိးသ့ၣ်တဖၣ်န့ၣ်နီၤ သုမူသုဒါမ့ၢ်တအိၣ်လၢတၢ်ပ့ၢ်ဆၢတၢ်ဖံးတၢ်မၤဘၣ်န့ၣ် သုကဘၣ်တဲလီၤ ပဝဲဒၣ်ပမ့ၢ်ဝဲဒၣ် KNU အဖိအလံၤလီၤ ပမ့ၢ်ဝဲဒၣ်ပှၤဘၣ်ကီဘၣ်ခဲ ပှၤစံၣ်မှံဟးဖျိးလီၤ. နသုမ့ၢ်စံးဆၢယဲသိးနီၢ်ဆၢၣ်တိၣ်တဲလၢ ယဲယကဲဒၣ် KNU အဖိအလံၤလီၤ. တၢ်လၢ KNU န့ၣ် ကဲကညီဒီကလုာ်စၢဖှိၣ်ကရၢ, ကဲဒၣ်ပှၤကညီအတၢ်ကရၢကရိအမံၤလၢ အဝဲ ကပာ်ဖျါထီၣ်က့ၤပှၤကညီ, ပှၤကညီဒ်သိးဒီးလၢပှၤကညီန့ၣ် အိၣ်ဒီးအတၢ်ကရၢကရိ ကဲသိးကပာ်ကဲဝဲဒၣ် ပှၤကသးမၤဝဲဒၣ် ပှၤကသံမၤပံာ်ဝဲတခါခါလီၤ. နမ့ၢ်တဲလၢယၤယကဲ KNU အဖိလံၤလီၤန့ၣ် နကဲသိးဒီးလၢနတဲလီၤနသးလၢနကဲဒၣ် KNU အ member လီၤ. တၢ်လၢ KNU ခဲခဲန့ၣ် အမၤမတၤလဲၣ် အဒုးထီဒါပယီၤသုးမီၤစိရိၤ, အဒုးထီဒါဝဲကဲဒၣ်ပှၤပူထီၣ်ပူလီၤ, ပှၤပူထီၣ်လီထီၣ်က့ၤအကစၢ် ပဒိၣ်ပပှၢ်. ခဲခဲန့ၣ် ပယီၤန့ၣ် ကိးသးလၢ ပြည်မ တၢ်လၢအဝဲကွၢ်ကညီတဂၤလၢကိးလီၤသးလၢ ပြည်မ န့ၣ် အခီပညီန့ၣ် ကိးသးလၢ အဝဲဒၣ် ယလဲၣ် ထံကီၢ်မိၢ်ပှၢ်. ခဲခဲအံၤန့ၣ် ပဝဲဒၣ်ပှၤကညီမ့ၢ်ဂ့ၤ ချင်းမ့ၢ်ဂ့ၤ ရခိုင်မ့ၢ်ဂ့ၤန့ၣ် ပက့ၤဒုးကဒါက့ၤပကစၢ်ပဒိၣ်အနီၢ်ကီၢ်န့ၣ်, ဒီးပဖျါက့ၤစ့ၢ်ကီးယဲသိးဒီးလၢပှၤပူထီၣ်လီထီၣ်တၢ်, နကလဲၤကိးလီၤသးလၢနကဲ KNU အပှၤ, နမ့ၢ်ကဲ KNU အပှၤ နကဲပှၤမၤတၢ်ပၢၢ်ဆၢဖိလီၤ. နမ့ၢ်ကဲ KNU အပှၤန့ၣ် နကဲဝဲဒၣ်ပှၤမၤပူထီၣ်လီထီၣ်တၢ်ဖိလီၤ. အဝဲတၢ်စံးဆၢလၢနီၢ်ဆၢၣ်တိၣ်ဟ့ၣ်သုတဖျၢၣ်အံၤမ့ၢ် ယဆိကမိၣ် သုက reject ကိးဂၤဒဲးလီၤ. သုလဲၤစံးဆၢပယၤ သုမ့ၢ်တနာ်အီၤယၤဘၣ်. ဆၢဒ်န့ၣ် ဒီးခီဖျိလၢတၢ်ဆီၣ်တံၢ်မၤနၢၤပှၤလၢဒုၣ်ဒါပယီၤသုးမီၤစိရိၤအဃိတၢ်န့ၣ် ပကဲထီၣ်ပှၤဘၣ်ကီဘၣ်ခဲ, မ့မ့ၢ်လၢပဝဲပခိၣ်ပနၢ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNU န့ၣ် မ့ၢ်ပှၤသ့ၣ်တဖၣ်လၢ ကဟုကယာ်ဖိလံၤ တြီဆၢကဟုကယာ်သ့ဃာ်ဝဲဒၣ် ပဒုၣ်ပဒါလၢကမၤအၢမၤသီပှၤသ့ၣ်တဖၣ်န့ၣ်လီၤ. သုကဘၣ်စံးဆၢအီၤဒ်န့ၣ် လၢတၢ်ဂ့ၢ်န့ၣ်အဃိန့ၣ် လၢပှၤအါဂၤ ပှၤလၢ တၢ်သးနဘၣ်သ့ၣ်ညါတခါလၢ ပှၤကညီလၢအိၣ်လၢဒဲကဝီၤပူၤန့ၣ် အတမ့ၢ်အိၣ်လၢ KNU တၢ်ပၢတၢ်ပြးဖီလာ်ဘၣ်. ပှၤအိၣ်လၢဒဲကဝီၤပူၤကိးဂၤဒဲးန့ၣ် အိၣ်လၢ UN တၢ်ပၢတၢ်ပြးဖီလာ်. ပှၤမ့ၢ်အိၣ်လၢဒဲကဝီၤအပူၤန့ၣ် အကဲ ဘၣ်ထွဲဘၣ်ဃးလိာ်သးလၢ KNU တသ့ဘၣ်. နၢ်ပၢၢ်ဧါ. တၢ်သံကွၢ်သမံသမိးလၢခဲခဲအံၤဟီန့ၣ် မ့မ့ၢ်လၢဒဲကဝီၤအပူၤအီၤဒ်န့ၣ် ပှၤလဲၤကဲသုးအိၣ် ပှၤဘၣ်ကဲလၢတၢ်နၢ်ပၢၢ်အဖီခိၣ်, တမ့ၢ်လၢနကဟးအီၣ်လီၤနသးနၢ်ပၢၢ်လၢ နကဲသုး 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 တမ့ၢ် နၤဂ့ၤယၤဂ့ၤ ပမုၢ်အဖါတံၢ်ဂ့ၤ ပပှၤကညီအိၣ်ဟံၣ်ခိၣ်ဟံၣ်ဃၢၤမ့ၢ်ဂ့ၤ ကဲသုးအိၣ်ဒီဒူၣ်လၢညါခါ တုၤလၢပှၤတီထီၣ်ကီၢ်ချၢမးဟးက့ၤဟးက့ၤနာ်က့န့ၣ် ကဘၣ်တဲဒၣ်ယဲသိးဝဲဒၣ်လီၤ. အကတဲလၢယၤအံၤယကဲဝဲဒၣ် KNU member လီၤတဲာ်ဒၣ်ရဲၣ်လီၤနၤမး နကဘၣ်သ့ၣ်ညါဝဲဒၣ် တၢ်ခံခါန့ၣ် two different အဝဲဒၣ် တၢ်ခံခါန့ၣ် အဝဲလီၤဆီလိာ်သးနဟါ. ယတ live လၢ Facebook ဘၣ် ဖးယံာ်လံကၠီ ယ live လၢ YouTube ပူၤမး ခဲခဲန့ၣ် ယတ live လၢ Facebook ဘၣ်. ယ live လၢ Facebook န့ၣ် ပှၤဟး copy ဘျီဒုး တကုာ်တကျီဘျီ ပှၤဟးဒိးထံၣ်ကမၣ်တၢ်ဘျီ ပှၤဟးမၤအီၣ်ရံဘျီ ပှၤဟးတဲတကြီ ပှၤမၤထီၣ်က့ၤတၢ်တဘူၣ်တဘၣ်ဘၣ်ဘျီ ယတစဲးဘၣ်မး. အဃိန့ၣ် ယမၤက့ၤလၢ အဝဲဒၣ် YouTube ပူၤမးမးလီၤ. တၢ်လၢပှၤကညီအိၣ်လၢဒဲကဝီၤအပူၤန့ၣ် UN အတၢ်ပၢတၢ်ပြးဖီလာ် ဝဲကဲဒၣ် UN အဝဲဒၣ်လံ. တၢ်သးလၢနအိၣ်လၢ UN တၢ်ပၢတၢ်ပြးဖီလာ်လံ နအိၣ်လၢ UN အဝဲဒၣ်တၢ်တီခိၣ်ရိၣ်မဲဖီလာ်လံန့ၣ် နကတဲလိာ်သးလၢယၤအံၤန့ၣ် ယၤအံၤန့ၣ် ယကဲဒံး KNU member နတဲတသ့ဘၣ်နီၢ်ဆၢတိၣ်. တၢ်လၢနပှၤကညီလၢမ့ၢ်ကဲ KNU member န့ၣ် တၢ်လၢ KNU ထီဒါဝဲဒၣ် ပူထီၣ်လီထီၣ်ဝဲဒၣ်ပယီၤသုးမီၤစိရိၤလၢအဖျါလၢဟီၣ်ခိၣ်မဲာ်ဖံးခိၣ်ဒ်န့ၣ် နဟ့ၣ်ကူၣ်ဟ့ၣ်ဖးတၢ်မ့ၢ်တဘၣ်ဘၣ်, နမ့ၢ်တကျၢၤသံဘၣ်, နတနၢ်ပၢၢ်ဘၣ်န့ၣ် ဟ့ၣ်ကူၣ်ဟ့ၣ်ဖးတၢ်တဂ့ၤ. နဟါ, ယယံာ်ဝဲထဲဘၣ်လၢကီၢ်ချၢနီတဂၤဘၣ်. ဟီန့ၣ် သုတၢ်ခွဲးတၢ်ယာ်အိၣ်လၢ သုကစံးဆၢအဝဲသ့ၣ်လီၤ. သုကစံးဆၢအဝဲသ့ၣ်မ့ၢ် ယဒီပုၢ်ဒီဝဲၢ် ယဆွေမျိုး မ့ၢ်တ့ပှၤ KNU အဖိအလံၤဧါ, မ့တမ့ၢ်ဘၣ်ဟီန့ၣ် သုကတဲလၢ တမၤတၢ်ပၢဆှၢဘၣ်, တမၤ မုၢ်ကသးဟီ, ပကတဲယလဲၣ်, တဘၣ်ထွဲဒီး တၢ်ပၢဆှၢတၢ်ဖံးတၢ်မၤဘၣ်, သုကဘၣ်စံးဆၢယဲ နမ့ၢ်တဲလၢယၤယကဲ KNU န့ၣ် နဘၣ်ထွဲလီၤ. သုမ့ၢ်အဲၣ်ဒိးလၢသုဖျိဝဲဒၣ် တၢ်ဒိးစဲး တၢ်လၢအကစၢ်ကျိၤကျါန့ၣ် အကျၢၤဖးန့ၣ် ပှၤအါဂၤလၢဟဲလၢထံချၢကီၢ်ချၢန့ၣ် လီဝဲကိးဂၤဒဲးလီၤ. အန့ၣ်ပတဲဘူၣ်ပတဲရှဲ, နမ့ၢ်တနာ်နသံကွၢ်ယၤပှၤ ပှၤဟဲကီၢ်ချၢန့ၣ် အတတဲလၢအသးလၢမၤတၢ်ပၢၢ်ဆၢနီတဂၤဘၣ်, အတတဲလၢအသးလၢ ကဲတၢ်ပၢၢ်ဆၢဘၣ်, လၢဃုလၢနပၢ်န့ၣ် ပဝဲပလဲၤဘံဝဲပသးဝံၤလံ ပ interview ဝဲပသးဘၣ်ဃးလၢဒၣ်နီၤ ပှၤဟဲဘၣ်ထံချၢကီၢ်ချၢဝံၤလံအဃိသတးန့ၣ်နီၤ, အဃိသတးန့ၣ် ပဝဲဒၣ် ပကရၢမိၢ်ပှၢ် ပဝဲ KNU ခိၣ်နၢ်သ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢဒၣ်နီၤ ပမ့ၢ်ဘၣ်လူလၢ်လၢ ပဘၣ်သ့ၣ်ဂံၢ်ဒီးက့ၤအဝဲသ့ၣ်အတၢ်ဆိၣ်ဂ့ၤသ့ၣ်တဖၣ်လၢပဟဲတုၤဘၣ်လၢထံချၢကီၢ်ချၢသ့ၣ်တဖၣ်လီၤ. ဘၣ်မနုၤအဃိလၢအဝဲသ့ၣ်မ့ၢ်တအိၣ်ဘၣ်န့ၣ် ပတကဲဒီးပှၤစံၣ်မှံဟးဖျိးဒီး ပတကဲအပှၤဒိးခးသ့ၣ်ဒီး ပတဟဲဘၣ်လၢကီၢ်ချၢဘၣ်. အဝဲဒၣ်တၢ်လဲၣ် ပကဲထီၣ်ဘၣ်ပှၤ ပဟဲဘၣ်လၢကီၢ်ချၢအံၤန့ၣ် ယွၤတၢ်ဆိၣ်ဂ့ၤတနီၤ ခိၣ်နၢ်လၢအဂ့ၤသ့ၣ်တဖၣ်န့ၣ်တနီၤ ဒီးအဝဲဒၣ်ခိၣ်နၢ်လၢဟဲထံၣ်လိာ်သးလၢ White House လၢအပူၤကွံာ်ဝဲဒၣ် လၢအမၤသကိးတၢ်လၢဖုဘိမၠး ဒီးမၤသကိးတၢ်လၢဖုဘီ မၤတၢ်လၢတၢ်မ့ၢ်တၢ်တီသ့ၣ်တဖၣ်န့ၣ် အခၢးလီၤ. အတမ့ၢ်ဖဲလၢနကွဲၤထူဝ့ နကၠီၤဖိလ့ နကၠီၤအဲၣ်နၤသ့ၣ်တဖၣ်အံၤဘၣ်. ခဲခဲအံၤန့ၣ် လၢလၢပှၤကဟဲဘၣ်ထံချၢကီၢ်ချၢအဂီၢ်န့ၣ် လၢနဘၣ်သးကိၢ်ဖဲလၢနကွဲၤထူဝ့ နကၠီၤအဲၣ်နၤကၠီၤဖိလ့သ့ၣ်တဖၣ်န့ၣ်မ့ၢ် အကလဲၤလၢ UN အိၣ်ဒီး ပှၤတဂၤန့ၣ်အကဲသုး ပှၤဟံၣ်ခိၣ်ဝဲန့ၣ်အကဲသုး ပှၤတဂၤန့ၣ်ကဲသုး လၢပှၤတဟဲဘၣ်ဘၣ်ဒံးဃီ ဘၣ်လဲၣ် အဝဲသ့ၣ်န့ၣ်လိၣ်ဘၣ်သုးလၢလီၤစဲးခဲခဲအံၤအဃိသတးန့ၣ် နဘၣ်လိၣ်ယဲၤထီၣ် ကရၢမိၢ်ပှၢ်န့ၣ်တဂ့ၤဘၣ်မ့ၢ် ကရၢမိၢ်ပှၢ်ဂ့ၤလီၤ. အဂ့ၤန့ၣ်လၢအဂ့ၤလၢမနုၤအဃိသတးလဲၣ်န့ၣ် အဝဲတၢ်ကရၢကရိန့ၣ် ပှၤအါဒံအါဂၤ အိၣ်ဆိးဝဲဒၣ် ပှၤအါဒံအါဂၤမၤသကိးတၢ်အဃိသတးန့ၣ် အဆၢထၢၣ်ဝဲဒၣ်န့ၣ်လီၤ. တမ့ၢ်လၢလၢကရၢမိၢ်ပှၢ်ကိးဂၤဒဲးန့ၣ် အဂ့ၤဘီဒုဒီး နဘၣ်သ့ၣ်ညါအဘျုးအဖှိၣ်လၢမတၤ တၢ်လၢတၢ်ကရၢကရိန့ၣ် အမၤအီၣ်ဆၣ်လၢလၢ ကဘၣ်ကွၢ်ဝဲဒၣ် အဝဲဒၣ်စီၤ James ဟဲဆိတၢ်တဟီ, အဝဲဒၣ်ကဘၣ်ကွၢ်ဝဲဒၣ် နဟံးန့ၢ်မူဒါလၢနကကွၢ်ထွဲနပှၤကလုာ် နကရၢဖှိၣ်နပှၤကလုာ်ဒီး ကဲလၢတၢ်ခွဲးတၢ်ယာ်မ့ၢ်ဟဲတခါခါဒီး နပှၤကလုာ်ဘၣ်ဒိးန့ၢ်ဘၣ်ဒၣ်န့ၣ် လၢကဘၣ်လိၣ်လဲၤစံးဘျုးစံးဖှိၣ်လၢအဝဲဒၣ်လီၤလီၤဆီဆီလၢလၢဘၣ်ဘါထီၣ်ကဲသိးဒီး နတဲမ့ၢ် ကအိၣ်ဝဲလဲၣ်နီၤ. ပှၤလၢအဝဲသ့ၣ်လၢဘၣ်အိၣ်တ့ၢ်သ့ၣ်တဖၣ်တနီၤနီၤ KNU ခိၣ်နၢ်သ့ၣ်တဖၣ်န့ၣ် ဘၣ်လီၤဖးဒီးဖိဒီးမါ ဖိဒီးမါသ့ၣ်တဖၣ် ဟဲလၢထံချၢကီၢ်ချၢတနီၤနီၤ KNU လၢအဖိအမါဟဲလၢထံချၢကီၢ်ချၢ ကစၢ်အိၣ်တ့ၢ်လၢထံလီၢ်ကီၢ်ပူၤသ့ၣ်တဖၣ်န့ၣ် ခီဒုန့ၣ် တၢ်တဒူၣ်န့ၣ် အကၢၣ်ဖံးကၢၣ်မၤခီနီၤဆဲးတိၣ် အကၢၣ်ဖံးကၢၣ်မၤ အမၢအဖိအမါဟဲဟံး အမၢအဖိအမါဟဲလၢထံချၢကီၢ်ချၢ ဟဲမၤန့ၢ်တၢ်ကူၣ်ဘၣ်ကူၣ်သ့လၢအဖိ အကစၢ်န့ၣ်အိၣ်တ့ၢ်လၢထံလီၢ်ကီၢ်ပူၤ အီၣ်တူၢ်အီၣ်ကျိၤဝဲဒၣ်ကမျၢၢ်ထံဖိကီၢ်ဖိ အီၣ်တူၢ်အီၣ်ကျိၤဝဲဒၣ်ကမျၢၢ်တၢ်ခိတၢ်သွဲသ့ၣ်တဖၣ်ဝံၤလီၤန့ၣ်န့ၣ် အဒံၣ်အဖိဟဲလၢထံချၢကီၢ်ချၢ အဖိအမါဟဲလၢထံချၢကီၢ်ချၢ တလိၣ်ဖံးလိၣ်မၤဘၣ် လဲၤန့ၢ်စ့ဖဲလဲၣ် အဝၤအိၣ်လၢ KNU အပူၤန့ၣ် ဆှၢထီၣ်န့ၢ်အဝဲသ့ၣ် တကးဒံးဘၣ်န့ၣ် ခံနၤတၢ်ဒိဖဲလၢ Johnny အဖိခွါလၢညါခါ အဝဲဟဲဒၣ်ဒိၣ်စိလၢအပုၢ်န့ၣ် ဟဲကဲဟဲကဲ homeless လီၤ. ဟးအိၣ်လၢအပှၤ အပၢ်စဲးထီၣ်ဖိလၢအဝဲဒၣ်အသမုၣ်သကိးအိၣ်လၢထံချၢကီၢ်ချၢသ့ၣ်တဖၣ်န့ၣ်ဘျီ ဟဲတဲဒၣ် ကွၢ်ထွဲန့ၢ်သးသးဖိထံမတၤဒုမတၤဒု အဖိန့ၣ်လဲၤမၤတၢ်မၤဖဲလဲၣ် တမၤတၢ်မၤဘၣ် ပှၤဒိးဘၣ်ကါ Honda လဲၤဒိးဘၣ်ကါလၢ Mercedes ဘီန့ၣ်န့ၣ် တဖံးတမၤဘၣ် လဲၤန့ၢ်စ့ဖဲလဲၣ် အပၢ်ဘၣ်ဆှၢထီၣ်န့ၢ်အီၤဟံၣ်လဲၣ် အပၢ်ဘၣ်ဆှၢထီၣ်န့ၢ်အီၤဝဲဒၣ်ကါလဲၣ် ဘၣ်ဆှၢထီၣ်တၢ်ခဲလၢာ်ခဲဆ့ တုၤလၢခံန့ၣ်မၤဝဲဒၣ်ယဲလဲၣ် နအိၣ်လၢနၤ ပှၤဟံၣ်ပှၤဃီနတဖံးတမၤဘၣ် နမိၢ်ပၢ်ဆှၢန့ၢ်စ့မးမးနာ်က့ နဟးအိၣ်တမုာ်ကဘၣ်ဒံးဧါ လၢခံကတၢၢ်အဝဲသ့ၣ်ဃုထီၣ်ကျဲဖဲလဲၣ် က့ၤလီၤအိၣ်မုာ်လၢယိၤကီၢ်န့ၣ် ကဲကဲက့ၤမၤအိၣ်မုာ် mafia တၢ်မၤ နထံၣ်ဧါ အဃိသတးန့ၣ် ခိၣ်နၢ်လၢလၢ KNU အပူၤလၢအဖိအမါဟဲအကစၢ်တဟဲဘၣ်န့ၣ် အအဲၣ်ဒိးဆှၢအဖိလၢထံဒိၣ်ကီၢ်ဒိၣ်ဒ်သိးဒီးကထီၣ်ဘၣ်တၢ်မၤလိသ့ၣ်တဖၣ်လီၤ. တမ့ၢ်လၢလၢ အဟ့ၣ်လီၤ အဝဲဟ့ၣ်လီၤအသးလၢထံလီၢ်ကီၢ်ပူၤဘျီဒီး အဆှၢအဖိအမါ အဖိမါဘၣ်ဟဲတူၢ်သံသး တမ့ၢ်ဘၣ် နဟူဧါ ဖဲလဲၣ်တဂၤလဲၣ်ဘၣ်ဟဲတူၢ်သံသး တအဲၣ်ဒိးယၢၤထီၣ်ဘၣ်သး ပှၤတဒူၣ်န့ၣ် အဖိအမါမံၤဘၣ်ခီ ဖိနံၣ်မါက့ၤအသီအဖိဝဲသ့ၣ်တဖၣ်လၢမူဒါပူၤတုၤခဲခဲအံၤန့ၣ်အိၣ် အဃိတၢ်န့ၣ်လၢပဝဲ KNU သ့ၣ်တဖၣ်န့ၣ်မ့ၢ်ပှၤဒိၣ်စိဒီးပှၤအါဂၤသ့ၣ်ညါအဝဲသ့ၣ်လီၤ. အဃိတၢ်န့ၣ် ပှၤအဲၣ်ဒိးသ့ၣ်ညါ တၢ်ပၢၢ်ဆၢအိၣ်ဝဲဒၣ်76နံၣ် ကိးလီၤသးလၢကညီဒီကလုာ်စၢဖှိၣ်ကရၢ ပပှၤကညီန့ၣ် ကဲဒၣ် second largest population in the Myanmar ပှၤတသ့ၣ်ညါဘၣ်သ့ဧါ. ပစံၣ်ပယီၤသုးမီၤစိရိၤ ပဘၣ်တၢ်မၤသံမၤဝီပှၤ ဟီၣ်ခိၣ်ဒီတဖျၢၣ်အနံၣ်ပှဲၤပှဲၤန့ၣ် ဖဲလဲၣ်ပှၤမတဂၤလၢတသ့ၣ်ညါဒံးဘၣ်န့ၣ် မတဂၤလဲၣ် ပှၤဘၣ်သ့ၣ်ညါဝဲ နမၢစၢ်ဝဲန့ၣ် KNU အိၣ်ထီၣ်ဝဲဒၣ်တၢ်ပၢၢ်ဆၢဖဲလၢသၢနံၣ်ဧါ လွံၢ်နံၣ်ဧါ မတဂၤမးတသ့ၣ်ညါဝဲသ့ၣ်ဘၣ်. ခဲခဲတိဝဲထံဝဲကီၢ်တိမတၤဒုမးတဖျိဘၣ်. ခီဖျိလၢအိၣ်လံၤပျၢ်လၢအယံာ်ဒီးခိၣ်နၢ်လၢအပူၤကွံာ်သ့ၣ်တဖၣ်န့ၣ် မၤပာ်တၢ်ပၢၢ်ဆၢလၢအဂ့ၤကတၢၢ်အဃိသတးန့ၣ် ပှၤလၢဟဲလၢလီၢ်ခံ ဟဲအီၣ်တူၢ်အီၣ်ကျိၤတၢ် ဟဲမၤအိၣ်မဲာ်သ့ၣ်တဖၣ်အံၤန့ၣ် ဟဲဖီၣ်ထီၣ်က့ၤဘျီဒီး နကဘၣ်စံးပတြၢၤလၢ တၢ်နါတၢ်ယိးတရဲတခါဒုန့ၣ် ကတိၤတနၣ်ရံၣ်ညါဝံၤအံၤ ပှၤလၢအဟဲသ့ၣ်တဖၣ်လၢဘၣ်တၢ် interview ဒီးဘၣ်တၢ်သံကွၢ်သ့ၣ်တဖၣ်န့ၣ် မ့ၢ်အဘၣ်ထွဲဒီး ပဝဲ KNU ဧါန့ၣ် အဃိတတးန့ၣ် နီၢ်ဆဲးတိတဲဒၣ် နကဘၣ်လဲၤတဲလၢယဘၣ်ထွဲလၢ KNU နဘၣ်တဲယဲန့ၣ်နီၤ. တလိၣ်တဲလၢယမၤတၢ်ပၢၢ်ဆၢ, တလိၣ်တဲလၢယကဲ member ဘၣ်, တဲလၢယဘၣ်ထွဲလၢ KNU တဖျၢၣ်ကဲသိးနီၢ်ဆဲးဒိၣ်ဒိၣ်သိၣ်လိသုန့ၣ်ဝံၤလီၤ. မ့ၢ်သုကဟဲဘၣ်ကီၢ်ချၢ သုတဟဲဘၣ်ကီၢ်ချၢန့ၣ် ပှၤပှဲၤဒီပုၢ်ဒီဝဲၢ်ကိးဂၤဒဲးလၢ တၢ်အံၤ ကဲသိးဒီးလၢပှၤသံကွၢ်တၢ်န့ၣ် လၢပှၤကျါန့ၣ် အဲၣ်ဒိးလဲၤဆဲးသရၣ်မုၣ်သးနၢ်ပၢၢ်တၢ်တဂၤက့ တၢ်အံၤ တလိၣ်သု လီၢ်ကမၢကမၣ်ဘၣ်ဒီးတလိၣ်လၢ သုဘၣ်ကိၢ်ဘၣ်ဂီၤတၢ်နီတမံၤဘၣ်. ပဝဲ KNU ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်န့ၣ် ဘၣ်တၢ်သ့ၣ်ညါအီၤလၢ ဟီၣ်ခိၣ်ချၢ အဝဲမ့ၢ်နကန KNU ကညီဒီကလုာ်အသုးမုၢ်ဒိၣ်နီၤ နတဲနီၤ တမ့ၢ်လၢကညီဒီကလုာ်စၢဖှိၣ်ကရၢဘၣ် နကိးလၢကညီဒီကလုာ်အသုးမုၢ်ဒိၣ် အသုးမုၢ်ဒိၣ်န့ၣ် ဘၣ်တၢ်သ့ၣ်ညါအီၤလၢအကဲဒၣ် mafia အမၤဝဲဒၣ်ကသံၣ်တၢ်မၤဆါအီၣ်ပှၤကညီ. ခဲခဲအံၤန့ၣ် social media အဖီခိၣ်န့ၣ် အဝဲဒၣ် KNA KNA အမံၤထီၣ် ဒီး KNA လၢအလီၢ်ခံန့ၣ် ဘၣ်တၢ်တီခိၣ်ရိၣ်မဲအီၤလၢ KNU ဒီးဖဲ KNU အကပၤန့ၣ် အကွဲးလီၤပၠးလၢ KNLA ဒံး မ့ၢ်ဘၣ်တၢ်သ့ၣ်ညါလၢဟီၣ်ခိၣ်ဒီတဖျၢၣ်လၢမၤဝဲဒၣ် mafia တၢ်မၤ. အဃိသတးန့ၣ် နီၢ်ဆဲးတိၢ်တဲဝဲဒၣ် သုမ့ၢ်လဲၤလၢ OPE ဂ့ၤ သုမ့ၢ်လဲၤ interview သးလၢသုကဲကီၢ်ချၢန့ၣ် သုတဲလၢသုဘၣ်ထွဲလိာ်သးလၢ KNU န့ၣ် ဝဲန့ၣ်ပှၤကသ့ၣ်ညါဝဲဒၣ် အဝဲဒၣ် ဝဲန့ၣ်မးပှၤကသ့ၣ်ညါဒၣ်လၢနသုကဲဝဲဒၣ် ပှၤကညီလၢပူထီၣ်လီထီၣ်တၢ်ဆံးဆံး, ဒီးပှၤကသ့ၣ်ညါဝဲဒၣ်လၢသုပူထီၣ်လီထီၣ်မ့ၢ် online ပှၤကသ့ၣ်ညါဝဲဒၣ်လၢသုပူထီၣ်လီထီၣ်ဝဲဒၣ် သုမၤကမၣ်တၢ်ဟီၣ်ခိၣ်ဒီဖျၢၣ် အဝဲဒၣ်လီၤမ့ၢ်မ့ၢ်နီၤ. အဃိသတးန့ၣ် ဝဲန့ၣ် ယကတဲသုနီၤ ပှၤတၢ်တမံၤပှၤကညီလၢအတကျၢၤဘၣ် တသ့ၣ်ညါတၢ်ဘၣ်စံးဆၢတၢ်လၢ social media အဖီခိၣ် နမ့ၢ်လဲၤကနၣ်ဘၣ်မ့ၢ်ဝဲန့ၣ် ဒီဂီၢ်အဲၣ် လီၤတဲာ် ဘီၣ်လဲၣ်လဲၣ်ပှၤကဝဲန့ၣ် လီၤတဲာ်ဒီဂီၢ်တကထိ တကလးလၢခံကထိန့ၣ် လီၤတဲာ်ကိးဂၤဒဲး ပယီၤဟဲကဒါလၢအဝဲသ့ၣ်လီၢ်ကလၢာ်ပျီဝဲန့ၣ် ရှင်းမး ဘၣ်မနုၤအဃိသတးလဲၣ် နသုအဝဲဒၣ် အပတီၢ်မ့ၢ်နီၤ KNU အဝဲဒၣ်တၢ်ကစီၣ်သန့အပတီၢ်မ့ၢ် မ့ၢ်သုဘၣ်လဲၤတဲသးလၢသုဘၣ်ထွဲလၢ KNU နီၤ သုတလိၣ်အဝဲကဲသးဝဲတဲဒၣ်ဖိစၢ်န့ၣ် တလိၣ်တဲလၢသုဘၣ်ထွဲလၢတၢ်ပၢၢ်ဆၢဘၣ် ဘၣ်ထွဲလၢ KNU တၢ်လၢ KNU န့ၣ်မၤမတၤဒ်လဲၣ်မ့ၢ် KNU အဖီလာ်န့ၣ် အိၣ်ဒီးမတၤလဲၣ် အသုးမုၢ်ဒိၣ်တမ့ၢ်ဧါ တၢ်အံၤတကျၢၤဘၣ်ဖးဆါ ဘၣ်တၢ်သ့ၣ်ညါအီၤလၢကလုာ်ဒူၣ် လၢမ့ၢ်ဝဲဒၣ် ကညီဖီၣ်စုကဝဲၤ လၢအမ့ၢ်ဝဲဒၣ်ပှၤတဖု မ့ၢ်ဘၣ်တၢ်သ့ၣ်ညါလၢကညီဖီၣ်စုကဝဲၤ အဝဲန့ၣ်မးယၤလီၤတံၢ်ဒိၣ်ထီၣ်တစဲးဒီး မ့ၢ်ဘၣ်တၢ်သ့ၣ်ညါလၢကညီဖီၣ်စုကဝဲၤန့ၣ် လီၤတံၢ်ဒိၣ်ထီၣ်တစဲးဒီးယၤမ့ၢ်ဝဲန့ၣ် ဒီးထီဒါဝဲဒၣ် ဒုၣ်ဒါပကီပယီၤသုးမီၤစိရိၤလၢ အဂဲၤဆၢထၢၣ်ဒီး မၤအၢမၤသီပဝဲပပှၤကလုာ်န့ၣ်လီၤ. မ့မ့ၢ်လၢနတၢ်ထံၣ်န့ၣ်မ့ၢ် နီၢ်ဆဲးတိၢ်, မ့မ့ၢ်လၢနတၢ်ထံၣ်န့ၣ် နတဲလၢပယီၤသုးမီၤစိရိၤမၤအၢမၤသီတၢ်ပှၤ, အမ့ၢ်ပယီၤသုးမီၤစိရိၤမၤအၢမၤသီတၢ်ပှၤအဃိန့ၣ် ပဘၣ်က့ၤထီဒါကဒါ ပတတဲဘၣ်. ဘၣ်ဆၣ်သနာ်က့လၢဟီၣ်ခိၣ်ဒီတဖျၢၣ်အမဲာ်ညါန့ၣ် မ့ၢ် online နာ်က့န့ၣ် အဝဲအိၣ်ဒီးအ reason ဒၣ်ဝဲလီၤ. မ့ၢ် online လဲၤလၢ Russia န့ၣ် အလဲၤတဲမနုၤလဲၣ်. အဝဲဒၣ်အတဲဒၣ်လၢဟၢပှၤကညီအိၣ်လၢအကီၢ်ပူၤန့ၣ် ထီဒါကဒါအီၤ, အကဲအီၤလၢပတၢ်ကမၣ်လီၤ. မ့ၢ် online လဲၤလၢ အဝဲဒၣ် China, မ့ၢ် online တဲယဲန့ၣ်လီၤ. ဝဲဒၣ်ပဝဲဒၣ်ပှၤကညီအံၤမ့ၢ် ပဟးနုာ်လီၤန့ၢ်ထဲလၢ state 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 လၢတၢ်ကဆူးတၢ်ကတ့လၢ community သ့ၣ်တဖၣ်လီၤ. ပကဟးနုာ်လၢထံဒိၣ်ကီၢ်ဒိၣ်ဒ်သိးဒီးမ့ၢ် online မးတန့ၢ်ဘၣ်. အဃိသတးန့ၣ် နတဘၣ်လိၣ်တဲဒိလီၤနသးလၢဟီၣ်ခိၣ်ဒီဖျၢၣ်သ့ၣ်ညါနၤလၢပယီၤသုးမီၤစိရိၤမးနၤ, ဟီၣ်ခိၣ်ဒီဖျၢၣ်န့ၣ် နဟးတ့ထီၣ်တပှၢ်မ့ၢ် online အဂ့ၢ်ထဲထဲအံၤန့ၣ် ဟီၣ်ခိၣ်ဒီဖျၢၣ်တမၤတၢ်နီတမံၤမံၤဘၣ်န့ၣ် အဝဲန့ၣ် နကဘၣ်သ့ၣ်ညါ. တနၢ်ပၢၢ်တၢ်ဘၣ်န့ၣ် တဲဝဲတဂ့ၤမး. နဆိကမိၣ်န့ၣ် နဂဲၤ နကဂဲၤထံရူၢ်ကီၢ်သဲး နကဂဲၤဖဲနသုးက့လွံၢ်တဘ့ၣ်န့ၣ်, ကီၢ်ပယီၤန့ၣ် ဖးလဲၢ်ကံညါ. အအံၤနဂဲၤဝဲဒၣ်ထံရူၢ်ကီၢ်သဲးလၢနကစၢ်ကီၢ်သူလ့ၤတဘ့ၣ်မ့ၢ်ဝံၤန့ၣ် အိၣ်ဒံးလၢကလုာ်ဒူၣ်ဃၣ်ဃၢၤဒံး, ကလုာ်ဒူၣ်ဃၣ်ဃၢၤဝံၤန့ၣ် နထံနကီၢ် အကပိာ်ကပၤန့ၣ် အိၣ်ဒံးလၢမတၤ အိၣ်လၢယိၤဒံး အိၣ်ဒံးလၢယိၤဒိၣ်ဒံး အိၣ်ဒံးလၢ အဝဲလါအိၣ်ဒံး နကဘၣ်စဲးမၤဒံးတၢ်မၤ နကဘၣ်ညံးလီၤသးဒံးဖးအါဒံး နဆိကမိၣ်န့ၣ် နမၤတၢ်ဖဲဖဲနသုးက့လွံၢ်မ့ၢ်ဝံၤလီၤဝံၤန့ၣ် ဖးဆါ အအံၤမ့ၢ် online နဆိကမိၣ်ဘၣ်မနုၤအဃိသတးလၢ မ့ၢ် online လဲၤလၢ Russia ဝဲတူၢ်လိာ်, မ့ၢ် online လဲၤလၢ Korea ဝဲတူၢ်လိာ်, မ့ၢ် online လဲၤလၢ China ဝဲတူၢ်လိာ်, မ့ၢ် online လဲၤဃ့တၢ်မၤစၢၤဝဲဟ့ၣ်လီၤပလၢမ့ၢ် online ခဲလၢာ်လီၤ. လၢတၢ်ဂ့ၢ်မနုၤလဲၣ်, ထံကီၢ်ကိးဘ့ၣ်ဒဲးန့ၣ် အထံၣ်အါလၢလၢ မ့ၢ် online န့ၣ် အဝဲကဲဝဲ အဝဲဒၣ်လဲၣ် အပှၤကလုာ်သ့ၣ်တဖၣ်န့ၣ် အခီပညီဒ်သိးဒီးပှၤသ့ၣ်တဖၣ်န့ၣ် ပက့ၤပူထီၣ်လီထီၣ်ကဒါအီၤ ဝံၤလီၤဒ်န့ၣ် ဖျါလၢပက့ၤပူထီၣ်လီထီၣ်ကဒါအီၤဝံၤအယ့ၢ်ပူၤန့ၣ် ကဲထီၣ်ပတၢ်ကမၣ်လၢ ပကဲထီၣ်က့ၤသဘိသ့ဒ်အံၤနဟါ, နတနၢ်ပၢၢ်ဘၣ်တၢ်လၢသဘိန့ၣ် ယဆိကမိၣ် တၢ်ယရှင်းပြတၢ်တခါလၢကစၢ်ကျိၤကျါဖးဘၣ်ညါ, ဘျီဒီးအဲၣ်ဒိး represent အါထီၣ်ပယၤဒၣ် KNU ဖးဆါ အဃိသတးန့ၣ် ခဲခဲအံၤန့ၣ် ဘၣ်တၢ်သံကွၢ်သုဝဲန့ၣ် မ့ၢ်ဒၣ်တၢ်သံကွၢ်ဒ်အပူၤကွံာ်န့ၣ်လီၤ. အဃိသတးန့ၣ် လၢတၢ်ဂ့ၢ်ဝဲအံၤန့ၣ် ယအဲၣ်ဒိးတဲသု ပှၤလၢအကဟဲဘၣ်သ့ၣ်တဖၣ်န့ၣ် ကိးလီၤသုသးလၢ KNU ပဝဲသ့ၣ်စ့ၢ်ကီးတချုးပဟဲဘၣ်န့ၣ် ဘၣ်တၢ်သံကွၢ်ဒ်အံၤစ့ၢ်ကီးလီၤ. ပပၢ်မ့ၢ်တ့ၢ်ပှၤတၢ်ပၢၢ်ဆၢ ဘၣ်ဆၣ်ပကဟဲဘၣ်လၢ နပၢ်မ့ၢ်တ့ၢ်ပှၤတၢ်ပၢၢ်ဆၢ နပၢ်လဲၤခးတၢ်အိၣ်ဆံးလဲၣ်ဟီ နပၢ်မ့ၢ်တ့ၢ်ပှၤတၢ်ပၢၢ်ဆၢန့ၣ် နပၢ်န့ၣ် အဝဲဒၣ် အမ့ၢ်တ့ၢ်ပှၤတၢ်ပၢၢ်ဆၢလၢကျဲမနုၤတဘိလဲၣ်ဟီ စးလၢနပၢ်န့ၣ် ယသ့ၣ်ညါဘၣ်လၢဖါတံၢ်လီသိလၢညါခါလံၤလံၤ ယဃုသ့ၣ်ညါဂ့ၢ်ဝဲ ဟဲတဲဘၣ်အဂ့ၢ်န့ၣ် ဖါတံၢ်လီသိန့ၣ် အဝဲတမၤဘၣ်တၢ်ပၢၢ်ဆၢနီတဘျီဘျီဘၣ်. ပှၤနပၢ်န့ၣ် အဝဲစံၣ်ပယီၤန့ၣ် ပယီၤခးဘၣ်အယီၢ်ဒ့အယီၢ်ဒ့က့ၢ်ဘျီဒီး က့ၤအိၣ်လၢထါမ့ၢ်ဟ့ၣ်ခဲပူၤဒီး အဝဲဒၣ်ဟဲတုၤလၢ Netherlands ဒီးစ့ၣ်လီၤအကိးဒီးသံဖဲန့ၣ်လီၤ. အန့ၣ်လၢနကသုကစၢ်ကျိၤကျါ နကတဲထီၣ်လၢလၢနပၢ်န့ၣ်သံလၢတၢ်ပၢၢ်ဆၢပူၤထီၣ်လီၤ ကဲသိးဒီးအဝဲဒၣ်ကၠီၤလူဝံထူန့ၣ်ဧါ. ပၢ်ဆိးက့သံလၢမဲၢ်ရးမူၤန့ၣ် တဲလၢအပၢ်သံလၢတၢ်ပၢၢ်ဆၢပူၤ ဖးဆါ ထွဲန့ၣ် ပှၤသံကွၢ်ပှၤန့ၣ် ပတမၤတၢ်ပၢၢ်ဆၢဘၣ်နီၤ. အဝဲန့ၣ် ကဲဝဲဒ်သိးဒီး နပၢ်န့ၣ် အဟဲအိၣ်လၢထါမ့ၢ်ဟ့ၣ်ပူၤ ထါမ့ၢ်ဟ့ၣ်ခဲပူၤန့ၣ် လၢတကထိစါလဲၣ်. လၢအဝဲလဲၤကဲဒီး အဝဲလဲၤကဲဒီးအဝဲဒၣ်တၢ်ပၢၢ်ဆၢဒီးန့ၣ် နပၢ်န့ၣ်ကဲထီၣ်ဟဲဒ်ခဲလၢာ်လၢအဝဲဒၣ် အဝဲသုးက့လွံၢ်တလီၤဒံးဘၣ်န့ၣ်လံဒီး အအံၤပှၤတဒူၣ်ဟးတဲလိာ်သးယဲ အပၢ်မၤဘၣ်တၢ်ပၢၢ်ဆၢ ဟးတဲလိာ်သး အပၢ်မၤဘၣ်တၢ်ပၢၢ်ဆၢ အပၢ်မၤဘၣ်တၢ်ပၢၢ်ဆၢလီၤ ပာ်ဒိၣ်ပာ်ထီလိာ်သးလီၤ တဲလၢလၢအတၢ်သ့ၣ်ညါတၢ် အတၢ်လဲၤခီဖျိဘျီဒုဒီးယၤ အဝဲနုာ်လၢအတၢ်လဲၤခီဖျိတခါန့ၣ် ပာ်ဆါ ပကဟဲဘၣ်အဂီၢ်လၢ ပကဟဲအိၣ်ကဒုဘၣ်ဒီး ပကပူၤဖျဲးဒီးဝဲဒၣ်လၢ ပယီၤသုးအတၢ်ဆီၣ်တံၢ်မၤနၢၤဒီး ပကဒိးန့ၢ်ဘၣ်က့ၤတၢ်ခွဲးတၢ်ယာ်လၢ ပကဟဲလၢထံတဘ့ၣ်ကီၢ်တဘ့ၣ်ဝံၤန့ၣ် ပှၤကိးဂၤဒဲးန့ၣ် လီလီၤအသးလၢတမၤတၢ်ပၢၢ်ဆၢဘၣ်န့ၣ်လီၤ. ဘၣ်ဆၣ်ဒီး မ့မ့ၢ်ပှၤလၢ အအဲၣ်ဒိးပၢၢ်ဆၢဒံးတၢ်လၢအပှၤကလုာ်အဂီၢ်ဒီး အအဲၣ်ဒိးဂဲၤဆၢထၢၣ် ဒီးမၤဒံးတၢ်န့ၣ် အဝဲသ့ၣ်တဖၣ်န့ၣ် တဟဲထံချၢကီၢ်ချၢဒံးဘၣ်. ဒီးတနီၤနီၤလၢလီလီၤအသးသ့ၣ်တဖၣ်လၢတမၤတၢ်ပၢၢ်ဆၢဘၣ်န့ၣ် အဲၣ်ဒိးဝဲဒၣ်လၢဟဲတုၤဒီးဃု တၢ်ကူၣ်ဘၣ်ကူၣ်သ့ဟဲတုၤဒီး မၤတၢ် ယတဲနၤ နဆၢကတီၢ်တၢ်တဖျၢၣ်လီၤအံၤဘၣ်. ပှၤကညီလၢတဘၣ်သးဟဲ ဟဲတုၤဒီးကူဃုတၢ်ကူၣ်ဘၣ်ကူၣ်သ့ နဲနၤန့ၣ် နဟဲဃုတၢ်ကူၣ်ဘၣ်ကူၣ်သ့အယဲၢ်ပူၤန့ၣ် နမ့ၢ်တဟဲဃုစၢၤလိာ်တၢ်မၤဘၣ်န့ၣ် တၢ်လၢဖဲလၢထံချၢကီၢ်ချၢအံၤန့ၣ်မ့ၢ် တမ့ၢ်ပှၤသးလၢယၤယဲတၢ်အံၤလၢ ယပှၤကလုာ်အဂီၢ်လီၤန့ၣ် OK ယဲသိးနတဲဃုတၢ်ကူၣ်ဘၣ်ကူၣ်သ့ တမၤတၢ်မၤဘၣ် တထီကၠိဘၣ် ကိၤလၤဝါဟးလိာ်မၤမံၤအီၤဒီးဖးတဘၣ်ဘၣ်န့ၣ် နတဲဒၣ်လဲာ်နကစၢ်မၤတဘၣ်နီတခါခါဘၣ်န့ၣ် လၢကကဲဘျုးလၢအပှၤကလုာ်အဖီခိၣ်အဃိသတးန့ၣ် အဝဲသ့ၣ်တဖၣ်န့ၣ် ဟဲဝဲသ့ၣ်လီၤ. ဒီးအဝဲသ့ၣ်ဟဲန့ၣ် ဒိကနၣ်ဝဲဒ်သိးဒီး ထံတဘ့ၣ်ကီၢ်တဘ့ၣ် အတၢ်သိၣ်တၢ်သီ တမၤသၢထီၣ်သၢလီၤတၢ်ဘၣ်. အဝဲသ့ၣ်မ့မ့ၢ်ဘၣ်ဆၣ်သနာ်က့ အမ့ၢ်ဒီးနတဲန့ၣ် ဖးဘၣ်ယၤနီၢ်ဆဲးတိၢ် နတဲန့ၣ်အဂ့ၤလီၤ. အဘၣ်မတၤယတူၢ်လိာ်နၤမ့ၢ်တၢ်တခါအံၤ အဘၣ်လဲၣ်န့ၣ် ပှၤကညီထံကီၢ်ကိးဘ့ၣ်န့ၣ် ဘၣ်လူၤပိာ်ထွဲတၢ်သိၣ်တၢ်သီ, ဒီးအတဘၣ်လိၣ်က့ၤလီၤလၢထံလီၢ်ကီၢ်ပူၤ ကၠီဒီးကျိကၠီထီၣ်လၢဝၣ်ဘျီဒုဒီး သီလဲၤဆ့ကၤသုးလီၤဆဲးသးလၢပှၤဝၤတဂၤဘီဒု ယဲသိးမၤတၢ်ပၢၢ်ဆၢလိၤလိၤ အဝဲန့ၣ်န့ၣ် နမၤဟးဂီၤနထံကီၢ်တၢ်သိၣ်တၢ်သီလံ. အဃိန့ၣ် တၢ်သ့ၣ်တဖၣ်အံၤခီဒုန့ၣ် သုဘၣ်ကွၢ် သုတကြၢးကွၢ်လိဘၣ်သ့ၣ်တဖၣ်န့ၣ် ကွၢ်လိတဂ့ၤမ့ၢ်နီၤ နီၢ်ဆဲးတိၢ်တဲဝဲဒၣ်လၢမၤတဂ့ၤ ဘၣ်ဆၣ်သနာ်က့ နီၢ်ဆဲးတိၢ်က့ၤလီၤမၤဝံၤလံ. အဃိသတးန့ၣ် ပှၤကညီဒ်သိးဒီးနီၢ်ဆဲးတိၢ်သ့ၣ်တဖၣ်အံၤန့ၣ် ဟဲလၢထံချၢကီၢ်ချၢနာ်က့ တဃုတၢ်ကူၣ်ဘၣ်ကူၣ်သ့ဘၣ်, ဟဲလၢထံချၢကီၢ်ချၢနာ်က့ ကဃုကျိၣ်စ့လၢမၤစၢၤပှၤကလုာ်ဒုတအိၣ်က့ဘၣ်. ဒီးဟဲလၢထံချၢကီၢ်ချၢနာ်က့ အတကနၣ်ဝဲဒၣ် အထံကီၢ်တၢ်သိၣ်တၢ်သီက့ဘၣ်. အဃိသတးန့ၣ် နမ့ၢ်က့ၤဆိကမိၣ်ကဒါတၢ်အံၤ တမ့ၢ်လၢဟဲထံချၢကီၢ်ချၢကဲဘျုးကဲဖှိၣ်နီတမံၤမံၤမ့ၢ်နီၤ. အတဲဒၣ်သ့ၣ်တဖၣ်အံၤန့ၣ် မ့ၢ်အဝဲက့ၤပိာ် အအံၤမ့ၢ်ပှၤကညီတဂၤဒီး မုၢ်ဝါထီၣ်န့ၣ် အိၣ်လၢကၠိပူၤမံနီၤလီၤ. အိၣ်လၢကၠိပူၤဒီးမံနီၤလၢအဖိယဲယဲန့ၣ်လီၤဒီး အမိၢ်ဟဲအိၣ်ခိးဖီန့ၣ်အတၢ် အအံၤန့ၣ် အဝဲကဲဘျုးကဲဖှိၣ်လၢအထံကီၢ်ဒီးပှၤကလုာ်အဂီၢ်လၢကျဲမတၤဒုတဘိလီၤ. ခိၣ်နၢ်လီၢ်လံၤလၢဟဲတုၤလၢထံချၢကီၢ်ချၢသ့ၣ်တဖၣ်န့ၣ် အဝဲသ့ၣ်တမ့ၢ်ပှၤလၢမၤထီဒါဝဲဒၣ် ကီၢ်တဘ့ၣ်ဒီးတဘ့ၣ်အတၢ်သိၣ်တၢ်သီဘၣ်. ပထံၣ်ဘၣ်လၢမုၢ်မဆါတနံၤ ပှၤလၢအမၤထီဒါတၢ်သ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢ အမၤတၢထီၣ်တၢလီၤတၢ်အဃိသတး န့ၣ် အမ့ၢ်ဒီးပှၤကညီကဲသိးဒီးနၤ နမၤတၢထီၣ်တၢလီၤတၢ်ဒီး ပှၤကညီဟဲအိၣ်လၢထံချၢကီၢ်ချၢ ဒိကနၣ်တၢ်သိၣ်တၢ်သီဘၣ် က့ၤလီၤလၢထံလီၢ်ကီၢ်ပူၤ မၤကတၢထီၣ်တၢလီၤတၢ် က့ၤမၤသံပှၤညီ က့ၤမၤဝီပှၤညီ ဘၣ်ဒုဒီးက့ၤလီၤတထံၣ်န့ၣ် ပှၤက့ၤလီၤတဘျီသုးရ့ၣ်ခိၣ်သံတဂၤ က့ၤလီၤခံဘျီသုးရ့ၣ်ခိၣ်သံတဂၤ က့ၤလီၤသၢဘျီက့ၤသုးရ့ၣ်ခိၣ်သံတဂၤ ပာ်ဖှိၣ်သၢဘျီသၢဂၤ ပှၤကဲသိးဒီးနၤသ့ၣ်တဖၣ်န့ၣ် အဝဲဒၣ်လၢဟဲအိၣ်ဖံးအံၤခါန့ၣ် မ့ၢ်ဆိကမိၣ်န့ၣ် တဒိကနၣ်တၢ်သိၣ်တၢ်သီဘၣ်ဒီးအယ့ၢ်ပူၤန့ၣ် အဝဲဒၣ်တသ့ၣ်ညါစ့ၢ်ကီးဖးလံတဘၣ်ဘၣ်ဒုး ယဆိကမိၣ်ဖဲလၢနဟဲလၢလၢအဝဲဒၣ် အိၣ်ဖံးခါဒုး ယဆၢမုၢ်လၢ်လၢပှၤကမၤနၤ translate လီၤနီၤ translate ကအိၣ်လီၤအသုနီၤ ပာ်တၢ်သမံသမိးအါထီၣ်ဝဲဒၣ်လၢပှၤလၢအကဟဲဝဲဒၣ်လၢ ထံချၢကီၢ်ချၢဒ်သိးဒီး သုတကဲထီၣ်အသးဒ်သိးဒီး နၢၤဒါဒုးအိၣ်ထီၣ်ဝဲဒၣ် တၢ်ကရၢ နၢၤဒါဒုးအိၣ်ထီၣ်ဝဲဒၣ်တၢ်ကရၢကရိန့ၣ် မ့ၢ်အမံၤတဟူသၣ်တဖျါကဲသိးဒီးလၢန KNU ဘၣ်. န KNU လၢထံချၢကီၢ်ချၢယဲၢ် KOA ဧါ, မတၤဒု K လဲၣ် organization လဲၣ်လဲၣ်လီၤ. အန့ၣ်အမၤသကိးလၢမၤလဲၣ် မၤသကိးလၢ KNU လီၤ. အဝဲသ့ၣ်ဟးထွဲဒၣ်တၢ်ဆီၣ်ထွဲမၤစၢၤန့ၣ် လဲၤဆှၢလီၤလၢသုးရ့ၣ်သုးက့ဖဲလဲၣ်, ဆှၢကသံၣ်ပှ့ၤဧါ ဆှၢကျိချံပှ့ၤဧါန့ၣ် သၢသ့ၣ်ထီၣ်ထးအိၣ်လၢပအိၣ်ခဲလၢာ်ခဲဆ့လီၤ. အန့ၣ်ပှၤကိးဝဲဒၣ်လၢ အဝဲဒၣ်ပှၤပူထီၣ်လီထီၣ်တၢ်စ့ၢ်ကီးလီၤ. အဃိသတးန့ၣ် နမ့ၢ်က့ၤဆိကမိၣ်ကဒါကယီကယီန့ၣ် နသုတဲဒၣ်န့ၣ်မး, ဒ်သိးဒီးနသုတဲလီၤသုဝဲဒၣ်ပှၤကညီလၢအဆီၣ်ထွဲဝဲဒၣ် အဝဲဒၣ် KNLA KNDO သုးသ့ၣ်တဖၣ်ဒီး PDF သုးသ့ၣ်တဖၣ်န့ၣ်လီၤ. အအံၤခဲခဲအံၤန့ၣ် တနီၤဟၢတနီၤသရံ campaign ဟဲမၤလၢထံချၢကီၢ်ချၢယ့ၢ်လီၤမၢ်. တၢ်န့ၣ်သုးတၢ်ဖံးတၢ်မၤနီၢ်နီၢ်န့ၣ် ပှၤအိၣ်လၢထံချၢကီၢ်ချၢတဘၣ်လိၣ်ဖီၣ်ထီၣ်ဟံးထီၣ်ဘၣ်. ပှၤတီခိၣ်ရိၣ်မဲလၢထံချၢကီၢ်ချၢကိးဂၤဒဲးလီၤ ဟးဟံးဒၣ်တၢ်ဆီၣ်ထွဲမၤစၢၤ. အအံၤကမၤ fundraising လၢ Utica လၢကမၤလၢကပှ့ၤဒၣ်ကျိချံကျိသၣ်မ့ၢ်ဧါ, လၢကဒုးဖျိးပယီၤသုးမီၤစိရိၤ တၢ်န့ၣ်တၢ်ပူထီၣ်လီထီၣ်တၢ်စ့ၢ်ကီးလီၤ. ဝဲန့ၣ်မ့ၢ်အဖျိဖျိဖျါဖျါဘၣ်နီၢ်ဆိဒံး ကဲသိးဒီးလၢနဒါအိးထီၣ်ဒၣ်သ့ၣ်တဖၣ်အံၤန့ၣ်မး, ပှၤဟးမၤလၢပှၤကစၢ်ဒၣ်ဝဲကရူၢ်ကရၢ, လၢပှၤကစၢ်ဒၣ်ဝဲထီ, အဝဲဒၣ်ဆီၣ်ထွဲလိာ်သးတဒူၣ်န့ၣ်လီၤ. ပှၤမ့ၢ်တဟးမၤလၢ social media ဖီခိၣ်ဒီး ပှၤဟးကဲဒၣ်သဒါစါဒီး ပှၤကတဲလၢပှၤကဒုးဖျိးပယီၤသုးမီၤစိရိၤ, ပှၤကဒုးဖျိးပယီၤသုးမီၤစိရိၤဘျီန့ၣ်, ပှ့ၤန့ၣ် မ့ၢ်န့ၣ်သုမ့ၢ်န့ၢ်စ့သၢကကွဲၢ်သုမး သုပှ့ၤကျိချံကျိသၣ်ယံာ်လီၤမ့ၢ်ဧါ. အဃိသတးန့ၣ် သုတဲလီၤသုကစၢ်သးလဲလဲလီၤ. ပမ့ၢ်ဘၣ်သးထီဒါသုလၢတၢ်ဂ့ၢ်ယဲယဲ ထီဒါန့ၢ်အိၣ်ပၠးလၢအ proof ဒံး. အအံၤပှၤကိးလီၤသးလၢ KOA ဧါ, RKO ဧါ တဒူၣ်န့ၣ် မၤ fundraiser ပှဲၤခါလဲၣ်န့ၣ် အလဲၤသိစ့တဒူၣ်န့ၣ်ဖဲလီၤ. လဲၤသိစ့လၢ အဝဲဒၣ်က့ၤဒုးဖျိးကဒါပယီၤသုးမီၤစိရိၤ က့ၤသိစ့လၢ ပှ့ၤဒၣ်ကျိချံကျိသၣ် သိစ့လၢ မၤစၢၤသုးမုၢ်သံၣ်ဘိလၢပူထီၣ်လီထီၣ်မ့ၤအီၤလၢတဒူၣ်န့ၣ်လီၤဒီး တၢ်မ့ၢ်နီၤ နသုတဲဒၣ်န့ၣ် တဘၣ်မ့ၢ်လၢအက့ၤထီဒါကဒါသုကစၢ်တၢ်ကရၢကရိတဂ့ၤ. လၢပကဘၣ် jealous KNU အလီၢ်တအိၣ်ဘၣ်. KNU လၢအဝဲဆီၣ်ထွဲဒၣ်ကီၢ်သူလ့ၤဒီဒူၣ် အဃိသတးန့ၣ် သုတဲလၢ KTLA ကလီၤပှီၢ်လီၤ, KTLA ကဲန့ၣ်ကဲန့ၣ်, ဘၣ်မနုၤအဃိသတးလၢ KTLA န့ၣ် အတလီၤပှီၢ်ဘၣ်ဒီး အိၣ်တစဲးဖိတမှဲးဖိ ယဲသိးသုတဲနာ်က့န့ၣ် အအိၣ်ဆၢထၢၣ်န့ၢ်လၢမုၢ်မဆါတနံၤညါလဲၣ်. နသု KNU အိၣ်လၢအလီၢ်ခံအိၣ်က့ၤလီၤ. နဟါ, တၢ်လၢသုတကျၢၤဘၣ်န့ၣ်အိၣ်ဒီဒူၣ်ဒံး. ပကဘၣ်ကိးအီၤန့ၢ်သုလၢသုးခိၣ်သုးနၢ်မံၤ တၢ်ကရၢကရိခဲလၢာ်ခဲဆ့အလီၢ်တအိၣ်ဘၣ်. ခဲခဲန့ၣ် ပှၤအိၣ်လၢတၢ်ဂုာ်ကျဲးစၢးအဖီခိၣ် တၢ်ဖံးတၢ်မၤအဖီခိၣ် တၢ်ဂဲၤလိာ်အဖီခိၣ် ကိးဂၤဒဲးကိးဒူၣ်ဒဲးလီၤ. KTLA already failed. That's good. KTLA, if KTLA already failed, you guys don't have to talk shit anymore because already failed, right? So why you guys so worried about it? သုတဲလၢ KTLA တဝၤကညီတအိၣ်နီတဂၤဘၣ်လီၤ. မ့ၢ်ယသုဘၣ်ဆ့ၣ်နီၤတဲဆါဒီတနံၤဒီတနၤ, အတအိၣ်လၢၤဘၣ်န့ၣ် သုဘၣ်ကိၢ်ဘၣ်ဂီၤလၢကျဲမနုၤတဘိလဲၣ်. Already failed. Take them out of from your mind. Okay? Relax. Take your vacation from it. ထံချၢကီၢ်ချၢဒီး မၤတၢထီၣ်တၢလီၤတၢ်တဂ့ၤန့ၣ် ပှၤသမံသမိးအါထီၣ်ဝဲ, ဒီးပှၤပျံၤဝဲဒၣ်လၢ တၢ်ဘံဘူစီၤဃၣ်သ့ၣ်တဖၣ် တၢ်သံကွၢ်လၢပှၤသံကွၢ်ဝဲဒၣ်ဖဲလၢပှၤဝဲဒၣ်န့ၣ်မး အတလိၣ်လၢပှၤဟဲလၢညါခါခဲခဲအံၤဘၣ်. တၢ်သံကွၢ်ဝဲန့ၣ် အိၣ်ပာ်လၢအခီၣ်ထံးလံလီၤ. နတမၤဘၣ်တၢ်မၤလၢ OP နီတဘျီဘျီဘၣ် နီၢ်ဆဲးတိၢ်. ကနၣ်လၢနစံးဆၢတၢ်န့ၣ် အကမၣ်ဒီဒူၣ်လံ. တထူဆါလၢၤ ပှၤမ့ၢ်ကနၣ်နီၢ်ဆဲးတိၢ်တဲဝဲအံၤန့ၣ် လဲၤ interview သး ဝဲန့ၣ်တဒုတဟဲဘၣ်ဘၣ်. ကီၢ်အမဲရကၤဒီးကီၢ်ကိးဘ့ၣ်ဒဲးအဃိသတးန့ၣ် ထံဂၤကီၢ်ဂၤန့ၣ် ဘၣ်ဒီသဒၢစ့ၢ်ကီးဝဲဒၣ် အထံလီၢ်ကီၢ်ပူၤဒီး ခဲခဲန့ၣ် ပှၤဟဲမၤတၢထီၣ်တၢလီၤတၢ်န့ၣ်လၢ KNU အီၤ လၢယအဲၣ်ဒိးတဲဒၣ်သုလၢပလဲၤလၢဟံၣ်ဝါန့ၣ် သုဆိကမိၣ်န့ၣ်ကလီၤ. ဖဲလၢအမဲရကၤထုးထီၣ်လံာ်တဘ့ၣ်ဘၣ်ဃးဒီး အဝဲဒၣ်ဘိးဆံၣ်သူး အဝဲသ့ၣ်တၢ်ဂ့ၢ်တၢ်ကျိၤလၢထံကီၢ်ကိးဘ့ၣ်ဒဲးထုးထီၣ်လံာ်လၢကဘၣ်ဖီၣ်ဘိးဆံၣ်သူး အမ့ၢ်မတၤလၢလံာ်တခါန့ၣ်ဒ် ဖဲကီၢ်အမဲရကၤထုးထီၣ်ဝဲဒၣ်န့ၣ် နလဲၤလၢန့ၣ်ထံၣ်အီၤန့ၣ် ပှၤ နကိးလီၤသးလၢ I come for, I'm originally from Myanmar, but my country is, we call ကီၢ်သူလ့ၤ. Anyways, it's one of the state in Burma. နဘၣ် explain ယဲန့ၣ်မး ပှၤသ့ၣ်ညါကဘျီ နဘၣ်ပျးလၢမဲာ်ဘိးမး ပှၤသ့ၣ်ညါ. ဘၣ်တုၤလၢနက့ၤတဲဒၣ်လၢ Karen State ထံဃီန့ၣ်မး နက့ၤတဲဒၣ်ရဲၣ်လၢ Karen State ထံဃီန့ၣ် အဝဲသ့ၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် pop, it's already on the record, everything. အဃိသတးန့ၣ် သုမ့ၢ်က့ၤဆိကမိၣ်ကဒါန့ၣ်မး နသုတဲ KTLA, KTLA အတၢ်ဂ့ၢ်တၢ်ကျိၤလၢထံချၢကီၢ်ချၢဂ့ၤ ထံဂၤကီၢ်ဂၤဂ့ၤ လၢအကဖျါထီၣ်ဝဲဒၣ်လၢ အမၤတၢ်တခါန့ၣ် မၤတၢ်တခါန့ၣ် မၤတၢ်တခါန့ၣ်တဂ့ၤဘၣ်န့ၣ် အတအိၣ်ဘၣ်. နကိးထီၣ်လၢတၢ်လီၢ်လၢ Karen State လီၤန့ၣ် KNU အမံၤဟဲပိာ်ထီၣ် KNA, KNLA, KNDO, they automatically right there. သုဂုာ်ကျဲးစၢးအီၤဒ်န့ၣ် သုဂုာ်ကျဲးစၢး, သုဂုာ်ကျဲးစၢးခီဒ်န့ၣ် သုဂုာ်ကျဲးစၢးထဲလၢ တဲဟးဂီၤ KTLA လၢ KTLA န့ၣ် ကဲန့ၣ်ကဲန့ၣ် ဘၣ်ဆၣ်သနာ်က့ လၢသုတၢ်စံးတၢ်ကတိၤသ့ၣ်တဖၣ်တခါဘၣ်တခါအဖီခိၣ်န့ၣ် လၢထံဂၤကီၢ်ဂၤကသ့ၣ်ညါလၢ KTLA ကဲပှၤအၢယဲသိးသုတဲန့ၣ် တအိၣ်နီတခါဘၣ်. အိၣ်လၢသုအဂ့ၢ်အကျိၤတဒူၣ်န့ၣ် အမ့ၢ်ကလီ Karen State န့ၣ် oh my God, all the stuff that is bad, it's already on their records. အဃိသတးန့ၣ် နမ့ၢ်က့ၤဆိကမိၣ်ကဒါ ကွၢ်စးလၢအဝဲသ့ၣ်တဲလၢယိၤကီၢ်ပူၤန့ၣ် ကဲန့ၣ် KTLA ကဲန့ၣ် KTLA အမံၤထီၣ်လၢယိၤကီၢ်ပူၤလၢဆါကသံၣ်မူၤဘှီး, ကဒံဒၣ်ဝဲချုးကျိ, ကဒံဒၣ်ဝဲချုးယါမါ တအိၣ်နီတခီခီဘၣ်. ကဒံဒၣ်န့ၣ် လဲၤလဲၤလဲၤဝဲဝဲဝဲန့ၣ် who is behind the KNU? Who တၢ်ဂ့ၢ်တၢ်ကျိၤကဲတခါန့ၣ် who is behind the KNU? အဃိသတးန့ၣ် ယိၤနာ်က့ခဲခဲအံၤန့ၣ် အဝဲပံးဝဲဒၣ်ပဝဲဒၣ်ပှၤကညီဖိဘၣ်ကီဘၣ်ခဲသ့ၣ်တဖၣ်အတၢ်ဖံးအီၣ်မၤအီၣ်အကျဲ ဃ့ၢ်ထီၣ်န့ၣ် ခီဖျိလၢမနုၤလဲၣ် ခိၣ်နၢ်သ့ၣ်တဖၣ်ဖံးတၢ်မၤတၢ် တတီတလိၤဘၣ် မၤဟးဂီၤ အိၣ်လၢပှၤထံလီၢ်ကီၢ်ပူၤ မၤဟးဂီၤဝဲဒၣ် ပှၤထံဖိကီၢ်ဖိယ့ၣ် ဟဲစိာ်လီၤတၢ်လၢတဘၣ်တပိၤလၢပှၤထံလီၢ်ကီၢ်ပူၤယ့ၣ် အဃိသတးန့ၣ် ထံဖိကီၢ်ဖိလၢအအိၣ်လၢဖဲန့ၣ်သ့ၣ်တဖၣ် ကြၢးဒိးန့ၢ်ဘၣ်တၢ်ခွဲးတၢ်ယာ်လၢ ကြၢးဝဲဒၣ်န့ၣ် ပှၤတဟ့ၣ်လၢၤဘၣ် ပှၤမၤဃ့ၢ်ထီၣ်ပၠး အဝဲန့ၣ်န့ၣ်လီၤ. အဝဲဒၣ်အမ့ၢ်ကဲအသး corruption နာ်က့န့ၣ် you refer that to ကွဲၤထူဝ့ that's exactly ကွဲၤထူဝ့ အဃိန့ၣ် ယအဲၣ်ဒိးစံးဆၢကဒါက့ၤ ပဝဲဒီပုၢ်ဝဲၢ်သ့ၣ်တဖၣ်လၢအဲၣ်ဒိးသ့ၣ်ညါဝဲသ့ၣ်တဖၣ်နီၤ. အဃိန့ၣ် နတၢ်စံးဆၢတခါအံၤန့ၣ် ပှၤမ့ၢ်ဟဲ interview သး ပှၤလီၤတဲာ်ကိးဂၤဒဲး ပှၤမတၤမးထဲတီ နတၢ်စံးဆၢတခါအံၤန့ၣ် နတၢ်စံးဆၢဝဲအံၤန့ၣ်မ့ၢ် အဝဲ ပှၤမ့ၢ်လဲၤစံးဆၢတဂၤဘၣ်တဂၤဒီး ယဆိကမိၣ်ဒီး အမဲရကၤကီၢ်ဒီး အဝဲဒၣ် ပှၤကညီလၢကနၣ်နကလုၢ်တဒူၣ်န့ၣ်ဒီး အတဟဲဘၣ်လၢၤဘၣ်မး. ဝဲန့ၣ်လီၤတံၢ်လီၤ ရှင်းရှင်းလီၤ. တကျၢၤဘၣ်ဆဲးကျၢၤသးက့ယၤ အခီပညီန့ၣ် လၢကစၢ်ကျိၤကျါန့ၣ် ဘၣ်ဖးန့ၣ် Okay လၢအသီတခါ ယအဲၣ်ဒိးဟဲ reply ဝဲဒၣ် မုၢ်ဂၤတဂၤအံၤ အတဲယၤဒ်အဘျီအါလံ ဘၣ်ဆၣ်သနာ်က့ အတဲယၤအဘျီအါနာ်က့န့ၣ် ယတအဲၣ်ဒိးတဲအီၤဘၣ် ယတအဲၣ်ဒိးတဲအီၤဘၣ် ဘၣ်ဆၣ်သနာ်က့ဒီး ခီဖျိလၢအဝဲပာ်လီၤသးလၢမ့ၢ်ပှၤတဲအီၤ ပှၤတဲဆၢအီၤတဘူၣ်ဘၣ်ခီအီၤဒီး ယတသ့ၣ်ညါဘၣ်. ယဲယၤဒ်ယမ့ၢ်တကမၣ်ဘၣ်န့ၣ် ယတဲဆၢညီတဘူၣ်ဘၣ်ဒ်တအိၣ်နီတဂၤဘၣ်. တၢ်သးမ့ၢ်တဲဆၢညီနာ်က့ဒီး ပကဘၣ်ကွၢ်လီၤဝဲပတီၢ်စ့ၢ်ကီးလီၤ. အဃိသတးန့ၣ် ယကစံးဆၢအီၤတနံၤညါအံၤ ဒီးနဘၣ်သးစံးဆၢန့ၣ် စံးဆၢကဒါသ့လီၤ. ဝံၤန့ၣ် နတဲလၢ နတဲတၢ် video clip လၢညါခါ ဘၣ်ဃးဒီး warehouse အမတၤဒ်လဲၣ်, နတဲလၢယတဲဒၣ်ယလံမဲာ်လံနၤ, အဝဲန့ၣ်န့ၣ် တဲခီတဘၣ်နီတမံၤဘၣ်. ယဲအံၤဝဲန့ၣ် ယကစၢ် style လီၤ. ယၤယတမ့ၢ်ယတဲလိာ်သးလၢပှၤကညီလၢအိၣ်လၢသုးသ့ၣ်လၤကပီၤအိၣ်ဒီးတၢ်ကူၣ်ဘၣ်ကူၣ်သ့ပတီၢ်ထီဘျီ, အဝဲဒၣ်ယၤန့ၣ် ယတၢ်ပာ်ကဲအိၣ်မး ယတအီၣ်အိၣ်လီၤယသးနီတဘျီယဘၣ်. အဝဲန့ၣ်ယအဲၣ်ဒိးတဲနၤ လၢနနာ်အဖးဒိၣ်န့ၣ် အတပတုာ်တၢ်ဖး အအံၤ တၢ်အမုၢ်ဂၤတဂၤအံၤနီၤ ယအဲၣ်ဒိးတဲနၤန့ၣ်, အဃိသတးန့ၣ် အဝဲဒၣ်မုၢ်ဂၤတဂၤအံၤမ့ၢ်နီၤ အိၣ်လၢ Norway, အဃိသတးန့ၣ် ယအဲၣ်ဒိးတဲနၤလၢ ယကတဲဝဲ Facebook ဖဲ ယကတဲဝဲ Facebook, ဝဲ Facebook နာ်က့န့ၣ် အဝဲဟးတဲပှၤညီက့လီၤ. ပှၤနတဲပှၤညီပှၤတဲနၤလီၤ. နဂဲၤပှၤညီပှၤဂဲၤနၤလီၤ. နသုဝဲခီဒုန့ၣ် သုအိၣ်လၢတၢ်ဃၢၤန့ၣ် အဝဲဒၣ်သုအဲၣ်ဒိးမၤဂ့ၤမၤဝါသးလၢ သုအဲၣ်ဒိးဟးထံၣ်လၢယဟးတဲပှၤညီ လၢညါခါဝဲ Facebook တဲဟးဂီၤမုာ်ဖုနဒါ တဲဟးဂီၤမုာ်ပှၤကညီတၢ်ကရၢကရိဒီတဖု, အမ့ၢ်ထဲလဲၣ်တုၤထဲလဲၣ်ခီဒု တထံၣ်မုာ်သုဟဲဂီၢ်လီၤမုာ်သုခိၣ်သၣ်ခံလၢ social media အဖီခိၣ်လၢ သုကတဲဝဲဒၣ် ဒီးဖိဒိၣ်ခွါနဂၤနကဲဖိသးလီၤ တမ့ၢ်နၢ်ပၢၢ်တၢ်တထဲန့ၣ်ဒံးဘၣ်, ဃုသ့ၣ်ညါတၢ်မ့ၢ်ကမၣ်တဲ ပှၤဟၢအဝဲအဃိသတးန့ၣ် ယတထံၣ်မုာ်သုဟဲဂီၢ်လီၤမုာ်သုခိၣ်ဒ်သိးဒီးသရၣ်မုၣ်တဂၤ တၢ်နၢ်ပၢၢ်အိၣ်တဂၤ ကဲသိးဒီးလၢပှၤကညီလၢအသ့ၣ်ညါထံရူၢ်ကီၢ်သဲးတဂၤလီၤ. ခဲခဲအံၤဘျီဒု တၢ်လၢပှၤကစၢ်သးညၣ်အုၣ်ဝဲဒၣ် အဝဲညၣ်အုၣ်ဝါ Facebook တဲဝဲဒၣ်န့ၣ် တဲလၢယကဲတၢ်အၢ အဝဲဒၣ်ဂီၤမဲာ် ယကွၢ်လီၤတၢ်ဘျီ အဝဲဒၣ်ယၤန့ၣ် ယကဲဝဲဒၣ်မတၤဒ်လဲၣ် တၢ်ဘျါဘျါဟီအယူၤလၢတၢ်ဖးဖီလီၤတယံာ်ဘၣ်န့ၣ် လီၤတဲာ်လီၤ. ပှၤကညီလၢအလီၤတဲာ်ခဲခဲအံၤန့ၣ် မတဂၤလဲၣ်. နလီၤတဲာ်ပာ်ဖးယံာ်လံ. လၢညါခါနတဲဖုနဒါအဆၢကတီၢ် ဝဲညၣ်အုၣ်ဝါတဲဖုနဒါတဲဟးဂီၤတၢ်က့ၤမၤလီၤဖးတၢ်လၢထံလီၢ်ကီၢ်ပူၤ အဝဲဒၣ်တဖၣ်န့ၣ် အတဆိကမိၣ်လီၤအသးလၢအဝဲကလီၤတဲာ်နီတခီခီဘၣ်မ့ၢ်ဧါ. တၢ်ကမၣ်လၢအဝဲမၤဝဲဒၣ်ခဲခဲမ့ၢ်ဂ့ၤ, ဒီးတၢ်တဲလၢအတဲကမၣ်ဝဲလၢအပူၤကွံာ်မ့ၢ်ဂ့ၤန့ၣ် အတဆိကမိၣ်ဝဲဒၣ်လၢ အမၤတၢ်န့ၣ် အဘၣ်အကမၣ်နီတဘျီဘျီဘၣ်မ့ၢ်ဧါ. Apologize ဝဲတဘျီဘျီကဧါ. အတဲဖုနဒါအဲၣ်ဘၢဖိအဲၣ်ဘၢမါ, အဲၣ်ဘၢဖိအဲၣ်ဘၢမါမ့ၢ်ဂ့ၤတမ့ၢ်ဂ့ၤ, မ့မ့ၢ်မ့ၢ်ဂ့ၤ, ကဲသိးသုတဲပှၤကညီန့ၣ် ပှၤမၤကမၣ်တၢ်န့ၣ် ပှၤဂ့ၤထီၣ်သ့လီၤ. အမ့ၢ်ဒီး ဖုနဒါနာ်က့ အတၢ်ကမၣ်မ့ၢ်အိၣ်နာ်က့ဒီး အဝဲဘှီလီၤအသးသ့က့လီၤဒီး အဘၣ်လီၤဘၣ်တဲဟးဂီၤလၢ social media အဖီခိၣ်, အအံၤအီၤနာ်က့အဖျီသးလၢအမါတန့ၢ်မးတန့ၢ်ဒီး ကအဲၣ်ဘၢအမါန့ၣ် ပှၤပိာ်မုၣ်ဒၢမးဒီး စကဲမူမ့ၢ်တတဲလၢ social media အဖီခိၣ်ဒံးဘၣ်မးန့ၣ် အကမၤဂ့ၤမၤဝါမၤကမၤကပီၤသးဒံးမ့ၢ်ဧါ. ညၣ်အုၣ်ဝါတၢ်ဂ့ၢ်န့ၣ် ယတလိၣ်ဟးတဲဘၣ်. ယတလိၣ်ဟးဃုသ့ၣ်ညါပှၤဂ့ၢ်ယဲသိးဒီးနတဲဘၣ်. ပှၤဂ့ၢ်လၢလၢယတဲန့ၣ် ဟဲအိၣ်န့ၣ် အကစၢ်ဒၣ်ဝဲဟဲလၢယအိၣ်လီၤ. နတဲလၢယအိၣ်တနံၤတနံၤန့ၣ် အဝဲဒၣ်ယဟးဃုဆိစါပှၤဂ့ၢ်, ပှၤဂ့ၢ်လၢယတဲတဒူၣ် ယတလိၣ်ဟးဃုဆိစါမး, ဟဲလၢယအိၣ်လီၤ. ဝံၤန့ၣ်အိၣ်တနံၤနတဲယၤဒၣ်, နတဲယၤလၢယၤန့ၣ် ဟံၣ်ဖိဃီဖိနာ်က့တလၢတပှဲၤဘၣ်, ဟံၣ်ဖိဃီဖိနာ်က့တၢ်ဖုၣ်ထီဖုၣ်လီၤအိၣ်, ယဟံၣ်ဖိဃီဖိတၢ်ဖုၣ်ထီဖုၣ်လီၤအိၣ်န့ၣ် နဲနကလဲၤနၢ်ဟူယဂ့ၢ်ယကျိၤယဲလဲၣ်, ယဆါလီၤယသး, ယအဲၣ်ဘၢဖိအဲၣ်ဘၢဝၤ, လၢတၢ်ဂ့ၢ်တၢ်ကျိၤလၢလၢ ပှၤကညီလၢလၢ အဝဲတဲဟးဂီၤယၤသ့ၣ်တဖၣ်န့ၣ် ကလဲၤဆှၢန့ၢ်နၤတၢ်ဂ့ၢ်တၢ်ကျိၤလီၤမ့ၢ်ဧါ. ယအဲၣ်ဘၢယဝၤ, ယလဲၤအဲၣ်ဘၢယဝၤန့ၣ်, အဝဲဒၣ်သုတဲလၢယအဲၣ်ဘၢယဝၤန့ၣ် ယလဲၤမၤလီၤပိာ်ခွါတဂၤဂ့ၤတဂၤဂ့ၤ, ယမ့ၢ်အဲၣ်ပိာ်ခွါတဂၤဂ့ၤတဂၤဂ့ၤ, ယဝၤအိၣ်လံတကံန့ၣ် ယတဟးမၤနီတဘျီဘျီဘၣ်. တၢ်လၢနဖိနဝၤတအိၣ်ဘၣ် နမ့ၢ်ဘၣ်သးဟးဟံးနတၢ်အဲၣ်တီ နဟးမၤနဝၤနာ်က့, အတမ့ၢ်နအဲၣ်ဘၢနဝၤဘၣ်. ဘၣ်ဆၣ်နာ်က့ပှၤကညီတနီၤဘၣ်သးတဲန့ၣ်လၢယအဲၣ်ဘၢဖိအဲၣ်ဘၢဝၤ it's okay. နဲနကဲဝဲဒၣ်ပှၤကညီလၢနပာ်သးလၢနဒိၣ်တုာ်ခိၣ်ပှဲၤဒီတဂၤညါ, ပှၤမ့ၢ်လဲၤတဲနၤလၢစကဲမူကဲန့ၣ်ကဲန့ၣ်ဘျီ နအဲၣ်ဒိး refer ဝဲဒၣ် နအဲၣ်ဒိးတဲယၤန့ၣ် တဲခီ, တဲဖျါဖျါဖျါအီၤတဘၣ်နီတမံၤမံၤဘၣ်. နီၢ်ဆဲးတိတဲယၤဘျဲလံ တဲဃုာ်တုၤလၢ မ့ၢ်ယဝၤထဲဆံး ယဝၤထဲဒိၣ် မ့ၢ်မတၤလဲၣ် ဒီဒူၣ်ဒီထၢအါနမးနၤဒံး ဝံၤန့ၣ် ပှၤတဲယၤ ပှၤဟးတဲယၤဟီဒ်န့ၣ်, သူးသ့ၣ်လၤကပီၤ အမ့ၢ်မတၤလဲၣ် ခဲလၢာ်ခဲဆ့မုၢ်, ယတထံၣ်မုၢ်နဂီၢ်လီၤမုၢ်နကိးနတဲမုၢ်. လၢယမ့ၢ်တဲပှၤကညီခီဒ်န့ၣ် သုဘၣ်သးဟဲသိၣ်ယၤ, သုလၢပှဲၤထဲလဲၣ် သုကဟဲသိၣ်ယၤန့ၣ် ညၣ်အုၣ်ဝါန့ၣ် ခဲခဲအံၤန့ၣ် အဘၣ်တူၢ်က့ၤအဂီၢ်လီၤ. တၢ်လၢနပာ်လီၤသးလၢနသ့နဘၣ်နလၢနပှဲၤန့ၣ်, နကဘၣ်ပလီၢ်နသး. နပာ်လီၤသးလၢနသ့နဘၣ်နလၢနပှဲၤ, နတဲပှၤကညီတၢ်ကမၣ်ဝဲန့ၣ် နလဲၤမၤကဒါန့ၣ်, ဝံၤလီၤနကဟးဆဲးသးယဲသိးဒီးလၢန perfect ကဲသိးဒီးနသုတဒူၣ်န့ၣ်, သုတဲထီၣ်တဲလီၤတၢ်အပိစၢ်န့ၣ် လီၤဂာ်လၢသု perfect မး. ဝံၤန့ၣ်နတဲယၤ, နမ့ၢ်တဲ video clip ပှဲၤခါလဲၣ်န့ၣ်, နယၢၤထီၣ်လၢယမံၤ, ဝံၤန့ၣ်တဲလၢယလံမဲာ်လံနါ, ယလံမဲာ်လံနါဒီးနကွၢ်တမုာ်မးကွၢ်တဂ့ၤသု. တမ့ၢ်လၢယမၢနဟဲကွၢ်, ပှၤတဲဒၣ်ပှၤလံမဲာ်လံနါ တမ့ၢ်အိၣ်ယၤတဂၤမး. ပှၤတဲဒၣ်ပှၤဆိတၢ်ကျါမးန့ၣ်, ယတဆိတၢ်ထဲသိးဒီးလၢ ပှၤကညီလၢအတဲတၢ်လၢ အဂၤသ့ၣ်တဖၣ်န့ၣ်ဒံးဘၣ်. နဘၣ်သးဟဲ pick လၢယၤတဂၤ ဟဲတဲယၤန့ၣ်ယၤ, နဖျါဒ်သိးဒီးလၢပှၤကညီလၢအ take a side ပာ်ဂ့ၤပာ်ဝါသးဘၣ်ဆၣ်သနာ်က့န့ၣ် တလၢပှဲၤဘၣ်တဒူၣ်န့ၣ်. မ့ၢ်လီၤဒီးယတ invite နၤလၢ နဘၣ်ဟဲကွၢ်ယၤ နဘၣ် support ယၤယံၤဘၣ်. ဒီးလၢ social media အဖီခိၣ်နာ်က့ ယတတဲလီၤယသးလၢယလၢယပှဲၤနီတခီခီက့ဘၣ်. နမ့ၢ်ထံၣ်ဘၣ်တဘျီဘျီလၢယတဲလီၤသးလၢယလၢယပှဲၤလီၤ. အဃိန့ၣ် ယဟးတဲပှၤညီသ့လီၤန့ၣ် နဟဲဆှၢန့ၢ်က့ၤယၤန video clip တခါန့ၣ် လၢနတဲဘၣ်ဃးဒီးတၢ်ပၢၢ်ဆၢမုၢ်နံၤလၢနတူၢ်လိာ်တသ့ဘၣ် နထီဒါတၢ်တခါန့ၣ်န့ၣ် ကမျၢၢ်တၢ်ခွဲးတၢ်ယာ်လၢကဘၣ်ပာ်ဖျါထီၣ်ဒီးပာ်ဖျါထီၣ်ခီ. အအံၤ မုၢ်ဂၤတဂၤမံၤလဲၣ်, အဲက့သး အဲကလုာ်ဧါ, အအိၣ်လၢ Norway န့ၣ်, နတဲယၤ video clip စးဘ့ၣ်လၢတ reply နၤ ဘၣ်ဆၣ်သနာ်က့န့ၣ် ယက reply နၤတနံၤညါန့ၣ် လၢ respect လီၤ. ယတဃါနၤဘၣ်. တၢ်သးနတဲန့ၣ် ယတကနၣ် အဝဲဒၣ်ခဲလၢာ်ခဲဆ့သ့ၣ်ဂ့ၤ ယကနၣ်တကဲဘၣ်. အထီဒီးထီယ့ၤ အခိၣ်အခံဒိၣ်အမဲာ်တအိၣ်က့ဘၣ်. တၢ်ပၢၢ်ဆၢမုၢ်နံၤသုဘၣ်သးမၤဒီးမၤ, အဝဲဒၣ်တၢ်သဘျ့မုၢ်နံၤသုမ့ၢ်တဘၣ်သးမၤဘၣ် သုမ့ၢ်ဘၣ်သးအိၣ်ခိးတုၤလၢတၢ်သဘျ့အိၣ်တနံၤမးမၤဒီးမၤ ဝဲန့ၣ်ခီန့ၣ် သုတၢ်ထံၣ်ဟ့ၣ်ထီၣ်ခီတဘၣ်နီတမံၤဘၣ်. တၢ်မ့ၢ်သးစကဲမူတဲဒၣ်လံမဲာ်လံနါ နကနၣ်မ့ၢ်တမုာ်ဘၣ်န့ၣ် လဲၤကနၣ်တဂ့ၤ. စကဲမူတဲပှၤကညီတဂၤတဂၤန့ၣ် မ့ၢ်ပှၤတဂၤန့ၣ် အဟဲတဲဘၣ်စကဲမူကဧါ, ဃုသ့ၣ်ညါ. မ့ၢ်တတဲဘၣ်စကဲမူဘၣ် စကဲမူဘၣ်လဲၤလဲၣ်ညိထိဆိအီၤန့ၣ် စကဲမူအဝဲဒၣ် အပတီၢ်တအိၣ်ထဲထဲန့ၣ်ဒံးဘၣ်. မ့မ့ၢ်ကဲန့ၣ်ခီဒုဒီး မ့ၢ်ကဲပှၤကညီလၢတၢ်သ့ၣ်ညါတၢ်သ့ၣ်ခီမ့ၢ်အိၣ်န့ၣ် ဃဲသဲအခးကိးပှၤကညီတဂၤလၢဃဲသဲမုၣ်န့ၣ် အကိးပှၤကညီသ့ဧါ, တသ့ဘၣ်မ့ၢ်ဧါ. ဝဲဒၣ်ပှၤန့ၣ် ပှၤဟဲကိးဝဲပတီၢ်ယဲၢ်န့ၣ်ဒီး ပတီၢ်ပျးကဒါပတီၢ်ယဲၢ်န့ၣ်လီၤ. နကနၣ်မ့ၢ်တမုာ်ဘၣ်န့ၣ် တလိၣ်ကနၣ်ဘၣ်. တမ့ၢ်ယလဲၤမၤဘၣ်ဒိဘၣ်ထံးနဟံၣ်ဖိဃီဖိဘၣ်. ဝံၤလီၤဒ်န့ၣ် နဘၣ်သးဟဲသိၣ်ယၤန့ၣ် ကဲသိးသုတၢ်သိၣ်တဒူၣ်အံၤန့ၣ် တထူဆါလၢသုက့ၤသိၣ်လီၤကဒါသုကစၢ်သး သုတၢ်သ့ၣ်ညါတၢ်နၢ်ပၢၢ်တအိၣ်ဘၣ်အပတီၢ်လီၤ. နသုမ့ၢ်ဘၣ်သးသုဘၣ်သးဟဲထံၣ်ယၤလၢလၢယၤန့ၣ် တၢ်သ့ၣ်ညါတၢ်နၢ်ပၢၢ်တအိၣ်ဘၣ်. ယဟးတဲဟးဂီၤပှၤသူးသ့ၣ်လၤကပီၤတဂၤတဂၤ, ပှၤဟဲတဲယၤအခီဒုသုတအါထီၣ်သုကိာ်ပူၤမုၢ်, ယမ့ၢ်တဲကဒါညီဘျီဒုသုမဲာ်သၣ်ချံလံထီၣ်သးဘၣ်လီၤ. ယတဲဝဲ Facebook ဒီး အဂီၤလၢအကစၢ်ဘၣ်တူၢ်ဝဲလီၤဒီး တၢ်လၢပတဲပှၤညီန့ၣ် ပှၤတဲကဒါပှၤအိၣ်လီၤ. မ့ၢ်န့ၣ်မ့ၢ်ကဝဲ Facebook လၢညါခါ အတဲတၢ်ကစီၣ်ခါမ့ၢ်က အဘၣ်ဟးဃုသ့ၣ်ညါပှၤဂ့ၢ်ပှၤကျိၤက့လၢ နက့ၤသံကွၢ်လီၤဝဲနကစၢ်သးမး နမ့ၢ်ဘၣ်သးသံကွၢ်ညီတၢ် နဘၣ်သးထံၣ်ယၤလၢလၢ အိၣ်န့ၣ်ဟးစံး ယမၤတၢ်မၤတနံၤအနၣ်ရံၣ်တဆံ တၢ်ကစီၣ်အမ့ၢ်ထဲဆၢန့ၢ်ယၤလၢယ phone message ပူၤဘၣ်န့ၣ် တၢ်ဆၢကတီၢ်တအိၣ်လၢယကဟးကွၢ်ညီဖိဃုသ့ၣ်ညါန့ၢ်ယၤပှၤတဂၤန့ၣ်အဂ့ၢ် ပှၤတဂၤန့ၣ်အဂ့ၢ်ဘၣ်. သ့ၣ်ညါမုၢ်ဧါ နတဘၣ်ဆိကမိၣ်လၢစကဲမူတဲဆၢနၤတဘူၣ်ဘၣ်တဂ့ၤ. တဲဆၢဘူၣ်, တၢ်တမ့ၢ်လၢနကဲဝဲဒၣ် သုးခိၣ်သုးနၢ်လၢနကဟဲဖီၣ်စၢယၤ နကတီၢ်သံယၤမးတန့ၢ်. အိၣ်ဒီးတၢ်တခါလၢလၢ အဝဲဒၣ် သုကွၢ်ဒၣ်ယလံမဲာ်လံနါ ပှၤအါပ့ၤယၤအါ မ့ၢ်ဘျီဒုဒီး အဝဲဒၣ်ယတဲဆါ ပှၤမ့ၢ်တဲယၤခီဒုန့ၣ် သုတထံၣ်ဘၣ် ယမ့ၢ်တဲကဒါညီခီဒုန့ၣ် ယတဲလၢဒူဒူက့ၤက့ၤအဃိသတးန့ၣ် သုကွၢ်ယၤတမုာ်ဘၣ်ကဲကဲန့ၣ်ခီလီၤဒီး ယကခဲသုထဲန့ၣ်ဝဲလဲၣ်. အဃိန့ၣ် မ့မ့ၢ်လၢလၢ ဘၣ်ဃးဒီး ဟံၣ်ဝါတၢ်ဂ့ၢ်မနုၤတၢ်ဂ့ၢ် တဲဟီပဲာ်ထံနီၤဖးခီ ဝဲန့ၣ်နပှၤ ပှၤကညီဒီတကလုာ် တၢ်ပဲာ်ထံနီၤဖးအိၣ်လီၤ. တၢ်သးနမ့ၢ်ခဲပဲာ်ထံနီၤဖးလၢယတၢ်စံးတၢ်ကတိၤအဖီခိၣ် ယဟးအဲၣ်ထဲးပှၤကညီတဂၤတဂၤန့ၣ် ဃုသ့ၣ်ညါ ပှၤတဂၤန့ၣ်မ့ၢ်အဟဲအဲၣ်ထဲးဘၣ်ယၤက့ဧါ. ပှၤတဂၤန့ၣ်ဟဲတဲဆိယၤမ့ၢ်ယတဲဆိအီၤလဲၣ် ဃုသ့ၣ်ညါ ဟဲပာ်သးကဲသိးသရၣ်မုၣ်လၢလၢတလၢတပှဲၤထီၣ်ဘၣ်တဂ့ၤ မ့ၢ်ပှဲၤထီၣ်တၢ်ပူၤန့ၣ် အါထီၣ်ကိာ်ပူၤန့ၣ် အပတီၢ်လဲၤတုၤဖဲလဲၣ်ပသ့ၣ်ညါလီၤ. တၢ်လၢပှၤကညီတဂၤ အထံၣ်ဒၣ်နတၢ်ဂံၢ်စၢ်ဘါစၢ် အကဘၣ်တဲနၤ ကဘၣ်မၤဂ့ၤထီၣ်နၤလၢကျဲဒ်လဲၣ် တဲဒၣ်န့ၣ် အပတီၢ်ကဘၣ်လဲၤအိၣ်ကဲလဲၣ် နဟးဃုထၢတၢ်စံးတၢ်ကတိၤလၢလၢအပတီၢ်မးတအိၣ်ဘၣ်န့ၣ် အဝဲဒၣ်န့ၣ် ကဘၣ်လိၣ်ဟဲသိၣ်ယၤသီယၤလၢနကဘၣ်ဟဲကွၢ်ယၤ ကဲကဲအံၤကဲနုၤတဂ့ၤ မၤဂ့ၤထီၣ်ဆိလၢလၢနတၢ်စံးတၢ်ကတိၤ မ့ၢ်ထီၣ်ဘး ကဲသိးဒီးလၢနဟးသိၣ်ပှၤကညီသ့တဂၤမး ဟးသိၣ်ပှၤကညီ တလိၣ်ကွၢ်ဘၣ်ယတၢ်ကစီၣ်န့ၣ်, နမ့ၢ်တကွၢ်ဘၣ်န့ၣ် တထံၣ်ဘၣ်ယလံာ်မဲာ်လံာ်နါယံဘၣ်. ဒီးယတၢ်ကစီၣ်နာ်က့န့ၣ် ထီဘိယမ့ၢ်တဲန့ၣ် ယက့ၤ review ဝဲဒၣ်ယ comment ထီဘိလီၤ. တၢ်ဂ့ၢ်ပှဲၤခါလၢယတဲန့ၣ် ယအိးထီၣ် comment လီၤ. ယၤယတပ့ၤ comment ဘၣ်. အဘၣ်လဲၣ်, ပလီၢ်ကီၢ်တၢ်မ့ၢ်တၢ်တီ, တမ့ၢ်လၢပတဲဟးဂီၤတၢ်ဝံၤဘျီဒုဒီး အဝဲဒၣ်ပတဟံးကဒါ feedback ဘၣ်. ပတအိၣ်မူဒ်န့ၣ်ဘၣ်. နဝၤ, ပတဲတၢ်ဂ့ၢ်တဟါညါအံၤ တဟါဂ့ၤတဟါဂ့ၤန့ၣ် ပလဲၤ ပကွၢ်က့ၤ comment, ပကွၢ်က့ၤ feedback. ယမ့ၢ်တဲတၢ်လီၢ်ဝဲန့ၣ်န့ၣ် တၢ်လီၢ်ဝဲန့ၣ် အမ့ၢ်ကွၢ်ဘၣ်တၢ်ကစီၣ်န့ၣ် အမ့ၢ်တမ့ၢ်န့ၣ် ပှၤကကွဲးန့ၢ်ကဒါ comment လၢ အီ ဒ့မုၣ်နတၢ်တမ့ၢ်ကဲဘၣ် မတၤဒ်လဲၣ်န့ၣ် ပကဟံးန့ၢ်ကဒါ ပဃုသ့ၣ်ညါအါထီၣ်ကဒါ အဝဲန့ၣ်ပှၤ ယတၢ်ဂိၢ်လီၤ. အဃိန့ၣ် တလိၣ်လၢသု, နသုဆိကမိၣ်လၢ ယအိၣ်ဒီးမုၢ်ဝါထီၣ်ဒီး ယကွၢ်လီၤ social media ဖီခိၣ်ဒီး ယဟးတဲဆါပှၤညီယဲန့ၣ်န့ၣ် ဝဲ Facebook န့ၣ် he deserve it. အမၤမတၤဒုလဲၣ်, ဒီဒူၣ်ဒီထၢညါ ယဆၢမုၢ်လၢ်လၢဝဲ Facebook လဲၤမၢဝဲဒၣ်ဒ့ဖိလၢလၢ လဲၤနီၣ်န့ၢ်အချံ, အချံတကျၢၢ်အချံ, အချံတကျၢၢ်အလီၤထွံ ပှၤတလူၤနီတဂၤဘၣ်, ပှၤငါထီၣ်ကဒါချံလၢအသီတဘ့ၣ်, ပှၤစဲးလဲၤကဒါပှၤတၢ်ဖံးတၢ်မၤ, ပှၤကညီလၢလီၤအုးတဂၤ ပှၤတလူၤကဒါတုၤလၢအဘၣ်အဝဲဒၣ်အန့ၢ်ဘၣ်န့ၣ် ပှၤကညီတဂၤအတၢ်ပာ်သးထဲထဲန့ၣ်န့ၣ် တဘၣ်သးတဲခဲလၢာ်ဘၣ်. နဝၤ, နကွၢ်ယၤတမုာ်ဘၣ် ယတမၢနကွၢ်ယၤဘၣ်. နဘၣ်သးမၤစၢၤနဟဲ KNLA မၤစၢၤခီ, မၤစၢၤ campaign န့ၣ် ခဲခဲအံၤန့ၣ် campaign ဝဲလိၣ်ဘၣ်ကျိၣ်စ့, မ့ၢ်ဧါ, လိၤလိၤလၢနကမံနီၤ နကတဲကွၢ်စကဲမူဆါမဲာ် နကတဲစကဲမူဂ့ၢ်န့ၣ်, ကဲသိးဒီးနတဲန့ၣ် နစံၣ်လီၤမၤတၢ်မၤမး, တနွံနမ့ၢ်န့ၢ်ဆၢဃီပီၢ် ပာ်န့ၢ် KNLA လွံၢ်ပီၢ်မး နမၤကဲဧါ. သုမ့ၢ်တဲလၢဝဲဒၣ်ပဆီၣ်ထွဲ KTLA ယၤ, ပစ့နမ့ၢ်န့ၢ်ပဆှၢလၢ KTLA အိၣ်လီၤယၤ, နသုဝဲသုတဲလီၤလၢ သုကမၤလၢသုပှၤကလုာ်အဂီၢ် မ့ၢ်မတၤဒုလဲၣ် မတၤဒုလဲၣ် ပှၤတဒူၣ်န့ၣ်တဲလီၤတၢ်ကဲန့ၣ်ကဲန့ၣ်, လိၤလိၤလၢသုက pay attention လၢပှၤန့ၣ်, မၤဂ့ၤထီၣ်က့ၤလၢ သုးမုၢ်သံၣ်ဘိလၢသုအဲၣ်ဒိးဆီၣ်ထွဲတဒူၣ်န့ၣ် ဆီၣ်ထွဲမ့ၢ်အါခီ ခဲခဲအံၤသုးက့ယဲၢ်န့ၣ် ပှၤသုးဖိသံဒီဒူၣ်ညါ, အလဲၤထီၣ်ဝဲဒၣ်စခန်းတဖျၢၣ်န့ၣ်, ပှၤသုးဖိအဖိအမါတဂၤဘၣ်တဂၤမးန့ၣ် ကမၤဘူၣ်ထီၣ်ဝၤ စ့တအိၣ်ဘၣ် ဟဲဃ့ထီၣ်ဝဲဒၣ်, ကမၤဘူၣ်ထီၣ်ဝၤ တၢ်ဘူးတၢ်လဲလိာ်ထံချၢကီၢ်ချၢလၢအပှဲၤဝဲအိၣ်အံၤ, မၤစၢၤမးန့ၣ်, နကဘၣ်ဟဲ pay attention လၢယၤဘျီဒီး နကဟဲသိၣ်ယၤ ဟဲသိၣ်ယၤပတီၢ်တတုၤယံၤဘၣ်, sorry လီၤ. တၢ်မ့ၢ်သးနကဟဲတဲယၤလၢယဟးတဲပှၤညီ, ပှၤတဲယၤနတတဲ, နကဟဲတဲလၢယတဲပှၤညီမး နကဟဲတဲယၤလၢယဟးတဲပှၤဂ့ၢ်ပှၤကျိၤ နသရၣ်တဂၤန့ၣ်မ့ၢ် အဘၣ်လီၤဘၣ်တဲဆိယၤ, နနီၢ်ဆဲးတိၢ်နာ်က့ဘၣ်လီၤဘၣ်တဲယၤ, နဝဲ Facebook မ့ၢ်ဟးတဲပှၤညီဝံၤဒီး ခဲခဲအံၤန့ၣ် အတဲပှၤညီစ့ၢ်န့ၣ် က့ၤမၤကဒါလီၤဒီး ပဘၣ်ဒိးသ့ၣ်ညါအီၤမ့ၢ် ကဲကဲန့ၣ် မ့ၢ်ပှၤကညီတဂၤန့ၣ် ကသ့ၣ်ညါလီၤသး, အိ, ပှၤကညီန့ၣ် အမၤတၢ်ကမၣ်သ့လီၤမ့ၢ်, ဖဲဖဲန့ၣ် ခါကွၢ် Facebook န့ၣ် ကအိၣ်နံၣ် 20 ဘျဲၣ်လီၤမ့ၢ်ဧါ, အတဆိကမိၣ်လၢကအဲၣ်ဘၢမါနီတဘျီဘျီဘၣ်မ့ၢ်ဧါ, အတဆိကမိၣ်လၢဟးခးလံၣ်အီၣ်ဝဲဒၣ်, အဝဲဒၣ်ကျိၣ်စ့တၢ်မၤစၢၤနီတဘျီဘျီက့ဘၣ်မ့ၢ်ဧါ, နတဆိကမိၣ်လၢအကကၢၣ်သံကျူသံဘျီဒီးကက့ၤလီၤ, အိၣ်စဲးသးလၢယိၤကီၢ် ဟးတီၢ်ထီၣ် YouTube အီၣ် YouTube ပှဲၤဘျီဒီး ဟးဆဲးသးလၢဖိသၣ်ခံဂၤသၢဂၤလၢမၤစၢၤတၢ်ဘျီဒီး, လုၢ်လီၤအီၣ်သးသမူယဲန့ၣ်, အဝဲတဆိကမိၣ်လီၤသးယဲန့ၣ်နီတဘျီဘၣ်မ့ၢ်ဧါ, ဘၣ်ဆၣ်သနာ်က့ တၢ်ဖံးတၢ်စံးတၢ်ကတိၤလၢဝဲတဲပာ်တၢ်သ့ၣ်တဖၣ်န့ၣ် အက့ၤမၤဝဲခဲလၢာ်လီၤ ခဲခဲအံၤ အဃိန့ၣ် ဟဲအံၤ follow ယကျါတဂ့ၤ, နတဘၣ်ဆိကမိၣ်လၢယတတဲနၤဘၣ်တဘျီခံဘျီန့ၣ်, အဝဲဒၣ်ယပျံၤနၤ, မုၢ်လၢ်တဂ့ၤ ယတပျံၤနၤဘၣ်. ပကွၢ်လီၤန့ၣ် ပမ့ၢ်တဲဆၢနာ်က့ အဘျုးတအိၣ်ဘၣ်. ပဲာ်ထံနီၤဖးဟံၣ်ဝါတၢ်ဂ့ၢ် ပဲာ်ထံနီၤဖးဂီၢ်ကမျၢၢ်တၢ်ခွဲးတၢ်ယာ် ပဲာ်ခီ ဘၣ်ဃးဒီးလၢတၢ်သဘျ့မုၢ်နံၤ ဘၣ်ဃးလၢမတၤဒု ဘၣ်ဃးလၢမ့ၢ်ပဲာ်ခီ, ဘၣ်ဆၣ်သနာ်က့န့ၣ် နဟဲမၤလၢယတီၤ, အအံၤနတဘၣ်တဲလၢယတဲဆိနၤဘၣ်နီၤ, နတဲယၤတစးဘျီမးမး ယက့ၤကတဲကဒါနၤ, ယတဲနၤနာ်က့န့ၣ် ယတဲဝဲတဲသီနဂ့ၢ်နကျိၤနီတမံၤဒံးဘၣ်, ယတဲဆၢကဒါနၤ တၢ်တဲလၢနတဲဒီးယက့ၤစံးဆၢနၤလီၤ, အဝဲန့ၣ်ရှင်းရှင်းလီၤ. နတဲတတၢတဘျီန့ၣ် နဘၣ်သးတဲယၤလဲလိာ်နယၢၤထီၣ်ယမံၤဘၣ်, လၢခံတဘျီမးနယၢၤထီၣ်ကဒါယမံၤ အ့ၣ်စ့လီၤ, တဲခီ, ဘၣ်ဆၣ်သနာ်က့ပှၤကညီသိးစကဲမူ နဘၣ်သးဟဲတဲအီၤလၢလၢ, ဒ့မုၣ်နတဲန့ၣ် တၢ်တခါန့ၣ်ဒုးဆူၣ်တစဲးဖိ နမၤလီၤစၢ်သ့ဧါ မ့ၢ်မတၤဒ်လဲၣ်ဘျီ, တဲမ့ၢ်သ့ခီ, နတၢ်စံးတၢ်ကတိၤလံာ်ဆီရဲၣ်မး နရဲၣ်လီၤတန့ၢ်ဘၣ်, အတဘၣ်ဘၣ် နကဟဲသိၣ်ယၤ ယကကွၢ်ကဲသိးနတဲတၢ်အပတီၢ်လၢ, ယတဲတၢ်ကစီၣ်အပတီၢ်လၢ နတဲလီၤတၢ်အပတီၢ်န့ၣ်မး, ယဆိကမိၣ်န့ၣ် အဝဲ, အတကွၢ်ဘၣ်. အတကွၢ်ဘၣ်. အဃိန့ၣ် လၢနကလၢပှဲၤန့ၣ်မး ယနာ်က့တအိၣ်ဘၣ်မး. အဃိန့ၣ် လၢလၢသုကွၢ်ဝဲဒၣ် ပှၤကညီလၢထံချၢကီၢ်ချၢသ့ၣ်တဖၣ်ဆီၣ်ထွဲ KTLA တမုာ်ဘၣ်န့ၣ် ဂုာ်ကျဲးစၢးဆီၣ်ထွဲ KNLA လၢအဂ့ၤကတၢၢ်. KNLA ခဲခဲန့ၣ် ဘၣ်ဖှီၣ်ဘၣ်နးဘၣ်ကီဘၣ်ခဲဒီဒူၣ်ထီၣ်ထၢ သုးရ့ၣ်ဒီဒူၣ်လၢ တၢ်အီၣ်တၢ်အီတလၢပှဲၤဘၣ် ကူကၤတလၢပှဲၤဘၣ် ခီၣ်ဖံးတလၢပှဲၤဘၣ် ဂုာ်ကျဲးစၢးဟ့ၣ်လီၤသးမၤ လၢ KTLA တကပၤ ဘၣ်သးမၤ အိၣ်လၢအကစၢ်ဒၣ်ဝဲတၢ်ကရၢကရိ Hey. Almost done. I call you back. Okay. မၤခီ KTLA အီၤဒီး အလဲၤထီၣ်ဝဲလၢအပဒိၣ် အလဲၤထီၣ်ဝဲလၢအသုး, အမ့ၢ်အီၤမံၤဒီးအီၤမံၤ မ့ၢ်တအီၤမံၤဘၣ်ဒီးဝံၤလီၤ, တမ့ၢ်ဧါ. အဃိန့ၣ် သုဝဲန့ၣ် ဂုာ်ကျဲးစၢးခီအံၤ campaign က့သၢကကွဲၢ်, က့သၢကကွဲၢ်န့ၣ် ကဲသိးဒီးလၢသုတဲလၢ KTLA အိၣ်လၢထံချၢကီၢ်ချၢန့ၣ် ဟးထၢကျိၣ်ထၢစ့ထၢန့ၣ်, နသု KNU နာ်က့ KOA နာ်က့န့ၣ် Karen Organization of America နာ်က့န့ၣ် အမၤစၢၤလီၤတၢ်လၢထံလီၢ်ကီၢ်မၤစၢၤ, မၤစၢၤကျိချံကျိဝါအံၤလီၤ. တၢ်လၢနမၤစၢၤကျိချံကျိသၣ်န့ၣ် အခီပညီနမၤစၢၤပှၤပူထီၣ်လီထီၣ်သးယ့လီၤ. အဝဲန့ၣ်န့ၣ် ပတဲဘူးလီၤ. ဘၣ်ဆၣ်နာ်က့န့ၣ် မၤစၢၤလီၤပှၤကလုာ်လီၤ. ပကဘၣ်ဟးတီၣ်ဖျါအီၤလၢ live ခိၣ်, ပကဘၣ်ဟးကိးအဝဲသ့ၣ်လၢ terrorist, ပတအၢထဲထဲန့ၣ်ဘၣ်. မ့မ့ၢ် KTLA န့ၣ် သုဟးကိး terrorist မ့ၢ်မတၤဒုမတၤန့ၣ် မၤလၢကစၢ်ကျိၤကျါလီၤ. နီၢ်နီၢ်န့ၣ် သုမ့ၢ်အဲၣ်ဒိးမၤလၢ တၢ်ကရၢကရိလၢထံချၢကီၢ်ချၢ ကဘၣ်မ့ၢ်တၢ်ကရၢကရိထံချၢကီၢ်ချၢန့ၣ် ကဘၣ်မၤစၢၤလၢဘၣ်ကီဘၣ်ခဲသ့ၣ်မတၤဒု တဘၣ်လိၣ်လဲၤမၤစၢၤသုးမုၢ်သံၣ်ဘိဘၣ်. ခဲခဲန့ၣ် အဝဲသ့ၣ်လဲၤမၤပာ်သဲးသးဒီးသုးမုၢ်သံၣ်ဘိ, ပမ့ၢ်ဘၣ်သးတဲအဝဲသ့ၣ်လၢ terrorist ပတဲသ့, အဝဲန့ၣ်လီၤတံၢ်လီၤဆဲးလၢပယၤလၢ proof ဒ်ဒီးဆှၢလီၤမတၤဒု ဆှၢလီၤမတၤဒု, ပဘၣ်တဲမးမတၤဒုလီၤ. အမၤစၢၤလီၤဘၣ်သုးမုၢ်သံၣ်ဘိလၢလိၣ်ဘၣ်တၢ်ယံာ်လီၤဒီး, မၤလၢပှၤကလုာ်ဝီလီၤဒီး, မ့မ့ၢ်နသုအီၤတသ့ဘၣ်, သုဘၣ်တဲလၢပှၤကဲ terrorist ပှၤကဲမတၤဒု ပှၤတဲကဲမတၤဒု. နသုဆိကမိၣ်န့ၣ် ပှၤကညီတၢ်ကရၢကရိလၢထံချၢကီၢ်ချၢအတၢ်ဟူးတၢ်ဂဲၤန့ၣ် ပတသ့ၣ်ညါဘၣ်န့ၣ် ပသ့ၣ်ညါဝဲ, ဟူးဂဲၤကနၣ်ထံရူၢ်ကီၢ်သဲးလဲၤလဲၤလီၤ. လၢသရိာ်ပူၤဒၣ်လဲာ်တဲထံရူၢ်ကီၢ်သဲး အဃိန့ၣ် သုတဘၣ်လိၣ်ဆိကမိၣ်လၢပတသ့ၣ်ညါ သုတၢ်ကရၢကရိသ့ၣ်တဖၣ်တၢ်ဖံးတၢ်မၤတၢ်ဟူးတၢ်ဂဲၤဘၣ် ပသ့ၣ်ညါလီၤ. ဘၣ်ဆၣ်သနာ်က့ မၤစၢၤပှၤကလုာ်အမၢ်ခီဘၣ်လဲၣ်. အဃိန့ၣ် သုက့ၤကွၢ်စၢ်ဝဲသုကံၢ်သုကၠီလၢသုတၢ်ဆိကမိၣ်ဖုၣ်ဧါ သုတၢ်ဆိကမိၣ်ထီဧါန့ၣ် သုကသ့ၣ်ညါလီၤသုသးလီၤမး. ပာ်သ့ပာ်လဲၢ်သးတဂ့ၤ. ဘၣ်သးပာ်သ့ပာ်လဲၢ်သးန့ၣ် ပာ်သ့ပာ်လဲၢ်သးလၢပှၤအဂၤ. ဝံၤဒီးတုၤလၢယမ့ၢ်လဲၤတဲသုဘျီဒုန့ၣ် သုတဘၣ်လိၣ်ဟဲတဲလၢယဟးတဲပှၤဂ့ၢ်ဘၣ်. သုတဲယၤနာ်က့ သုတဲအီၤယဂ့ၢ်, သုတဲယၤလၢယဟးဆါလီၤသး ယကဲဃဲသဲမုၢ်ကဲအဘၢဖိအဲဘၢဝါ, ပှၤကညီတဂၤတုၤလၢမ့ၢ်ကဲထီၣ်ဃဲသဲမုၢ်န့ၣ် အတၢ်အိၣ်မူတ perfect ကဲကဲနီတဘျီဘျီဘၣ်နဟူဧါ. သုတဲယသုးသ့ၣ်လၤကပီၤတကဲမးတမံၤမးတအိၣ်ဘၣ်. သုဟးအဲၣ်ဒိးထီၣ်ယတၢ်ဂီၤမျိုးမျိုး လၢသုပှၤတဖှဲးန့ၣ်, ပှၤဟးအဲၣ်ဒိးထီၣ်မ့ၢ်ယတၢ်ဂီၤလီၤရၢၢ်လီၤစၢၢ်မုၢ် ယတထံၣ်မ့ၢ်ပှၤဟဲမီၢ်လီၤခိၣ်နီတဂၤမုၢ်. သုဆိကမိၣ်ညါသုကမၤနၢၤယၤလၢ တၢ်ဂီၤတၢ်ဖီၣ် အဝဲဒၣ်တၢ်စံးတၢ်ကတိၤ တနၢၤဘၣ်. ထံဒုတနၢၤထံဆှံဘၣ်. အဃိသတးန့ၣ် သုဒုးဖှိၣ်ယၤလၢထံလီၢ်ကီၢ်ပူၤ အမဲရကၤ, အီစထြ့လယါ, နီၣ်ဝ့, Netherlands, Canada ခဲလၢာ်ခဲဆ့ သုကဒုးဖှိၣ်ယၤတဂၤ, အမဲရကၤကီၢ်မးအဒုလၢအဆံဒံး အဘၣ်လဲၣ်. တၢ်လၢထံဒုန့ၣ် တနၢၤထံဆှံနီတဘျီအဃိန့ၣ်, တဂၤလၢအဂၤ 100 နာ်က့ အနၢၤတန့ၢ်ဘၣ်နထံၣ်ဧါ. အဃိန့ၣ် ပှၤခီဖျိလၢပှၤထီၣ်ခးယၤအါအဃိ ယဘၣ်ပာ်ဒိၣ်ပာ်ထီသးလီၤတအိၣ်ဘၣ်. ပှၤကညီလၢအထီၣ်ခးပှၤနာ်က့န့ၣ်, နတဲဒၣ်မ့ၢ်တပိာ်ကျိၤဘၣ် မတဂၤမးတဟဲထီၣ်ခးနၤဘၣ်. နတဲဒၣ်မ့ၢ်တဘၣ်လၢၤပှၤတၢ်တူၢ်ဘၣ် မတဂၤမးထီၣ်ခးနၤဘၣ်. ဝဲန့ၣ်နကဘၣ်သ့ၣ်ညါလီၤနသး. မ့မ့ၢ်လၢန KNU နကပၤန့ၣ်ခီဒုမး, အိးထီၣ်ဝဲဒၣ်ဟးဘျီးဝဲညီကိးဂၤဒဲးဘျီ ဟးဆူၣ်ဘၣ်ညီ ဝံၤလီၤဒ်န့ၣ်, ဟးအိးထီၣ် Facebook account တူၢ်ဟး comment ဘၣ်ညီ, ဝံၤန့ၣ်ဟးအိးထီၣ် Facebook account တူၢ်ဘျီဒ်န့ၣ် ဟးတဲဆါတၢ်. ပဝဲဒၣ်ပမၤပျီပျီရှဲရှဲလီၤ. ပဘၣ်ပျံၤဘၣ်ညီတဂၤမးလီၤတအိၣ်ဘၣ်. ခီဖျိလၢပမၤတၢ်မ့ၢ်တၢ်တီအဃိသတးန့ၣ်, အမ့ၢ်ကမၣ်န့ၣ် ဟဲတဲပှၤဟီပကမၣ်. ဘၣ်ဆၣ်သနာ်က့ ပှၤတဲယၤယက့ၤတဲပှၤညီကဲထီၣ်ယတၢ်ကမၣ်ခဲလၢာ်ဒုး နတလိၣ်ဟဲလၢတၢ်ဘၣ်စၢၤဘၣ်အဝဲန့ၣ်. ယၤယတမၢဟဲကိးလၢသရၣ်မုၣ်နီတဂၤဘၣ်, ယတကဲသရၣ်မုၣ်ဘၣ်, ယတဖျိကၠိဘၣ်. လၢသရိာ်ဒီး ပှၤတကိးယၤလၢတၢ်အိၣ်ဖှိၣ်သရၣ်မုၣ်ဘၣ်. ယဟးလၢ community အီၤဒီး ပှၤတကိးယၤလၢသရၣ်မုၣ်, ယတကဲသရၣ်မုၣ်ဘၣ်. ဒီးလၢယကတဲလိာ်သးလၢယကူၣ်ဘၣ်ကူၣ်သ့ဘျီအဃိသတးန့ၣ် ယပာ်ထီၣ်သး ယတဲလိာ်သးလၢတၢ်ကူၣ်ဘၣ်ကူၣ်သ့အိၣ်နီတခီခီဘၣ်. အိၣ်လၢသုတၢ်ထံၣ် လၢယလံမဲာ်လံနါဘျီ သုတဲလၢယပာ်ဒိၣ်လီၤယသး ယတၢ်ကူၣ်ဘၣ်ကူၣ်သ့အိၣ်လၢထံချၢ, ယၤန့ၣ်တၢ်ကူၣ်ဘၣ်ကူၣ်သ့တအိၣ်ဘၣ်. ယ degree တအိၣ်ဘၣ်. အိၣ်ယထီၣ် high school ဝံၤန့ၣ် ယဟးထီၣ်ဝဲဒၣ် certificate ဖိတဘ့ၣ်န့ၣ်တဘ့ၣ်ဖိ, 6 လါ, မ့မ့ၢ်ဖဲန့ၣ် 3 လါ 6 လါ, တဒူၣ်န့ၣ်လီၤ. ဒီးတၢ်တဒူၣ်န့ၣ်နာ်က့ ယတသိအီၤလၢယတၢ်ဖံးတၢ်မၤအလီၢ်ပူၤဘၣ်ကဲ, ယထီၣ်ကၠိတကျိၤ ယက့ၤမၤကဒါတၢ်မၤတကျိၤလီၤ. အဃိန့ၣ် ယၤယတဘၣ်လိၣ်ဟးဃုသ့ၣ်ညါပှၤဂ့ၢ်ဘၣ်. ယဂ့ၢ်ပှၤတဲ ပှၤဂ့ၢ်ယတဲ, အတဘၣ်ဆၢပှၤညီလၢတၢ်ဃၢၤဘၣ်. မ့ၢ်ဘၣ်ဆၢပှၤညီလၢတၢ်ဃၢၤ ဘၣ်သးဟဲအ့ၣ်ဝီကဒီးန့ၣ် ပမ့ၢ်တဲနသုဒီး သုတလိၣ်လၢ ဟဲတဲပှၤလၢပဟးတဲသုဂ့ၢ်သုကျိၤတဂ့ၤ. နတဲထီၣ်တၢ်မၤန့ၣ် တုၤလၢ နကဲပိာ်မုၣ်န့ၣ် မတၤဒုဘျီဒုဒၣ်န့ၣ် နတဲအိၣ်တခါန့ၣ် နဟံၣ်ဖိဃီဖိန့ၣ် အီၤဒုတမ့ၢ်လၢအဂၢၢ်အကျၢၤက့ၤဘၣ်, တၢ်ကီတၢ်ခဲအိၣ်က့ၤ, ဟံၣ်ဖိဃီဖိတၢ်ကီတၢ်ခဲတအိၣ်နီတမံၤမံၤဘၣ်. နဘၣ်သ့ၣ်ညါတခါလၢ ဝၤလၢယဟံၣ်ခဲခဲအံၤန့ၣ် ယမ့ၢ်ဒိးဆၢထၢၣ်ဆၢထၢၣ် ယမ့ၢ်ဒိးဆံၣ်နီၤဆံၣ်နီၤလီၤ. ဒီးဝၤလၢယဒိးဆၢထၢၣ်တဆၢထၢၣ် ယဒိးဆံၣ်နီၤတဆံၣ်နီၤဘၣ်ဒ်တဟံးဘၣ်. အဃိသတးန့ၣ် လၢဟံၣ်ပူၤဃီပူၤ တၢ်ကီတၢ်ခဲဘၣ်အိၣ်, ဘီဒုဒၣ် ယကဘၣ်ဆံၣ်နီၤတူၢ်ဒၣ်ယဝၤ, မၤမတၤဒု ယကစၢ်တပီၤ ယကစၢ်အီၤဒုန့ၣ် လၢယဝၤတဘၣ်ဂီၢ်ဘၣ်, ကအိၣ်ဟံၣ်တဖျၢၣ်ဃီ ယတမၤနးလီၤယသးဘၣ်. အဃိန့ၣ် နဘၣ်သးတဲနီၢ်ဆိလၢဟံၣ်ဖိဃီဖိတၢ်ဂ့ၢ်တၢ်ကျိၤဒ်အံၤ, အန့ၣ်နကလဲၤန့ၢ်ဖဲလဲၣ် နကလဲၤန့ၢ်လၢ အပှၤကညီလၢဟးဆှၢန့ၢ်နၤတၢ်ကစီၣ်လၢ စကဲမူန့ၣ် တကဲန့ၣ် ကဲန့ၣ် စကဲမူန့ၣ် ဆါလီၤသးအအဲၣ်ဘၢအဝၤ, အဝဲဒၣ်ဟု အကဲပိာ်မုၣ်တဂ့ၤဘၣ်, ဘၣ်န့ၣ် ဆါလီၤသးတနၤတမၢ, အဝဲဒၣ်ဟု အီၤန့ၣ် ကဲန့ၣ် ကဲန့ၣ် နတၢ်တဒူၣ်န့ၣ်လီၤမ့ၢ်ယၤ နအဲၣ်ဒိးတဲဘၣ်သး နအဲၣ်ဒိးပာ်ဖျါထီၣ်န့ၣ် ပာ်ဖျါထီၣ်ခီ ယၤန့ၣ် တၢ်လၢယမ့ၢ်မၤန့ၣ်မး 100% တုၤဒၣ်လဲာ်လၢသးသမူယဟ့ၣ်လီၤ, တမ့ၢ်လၢယဟးတဲဝံၤတၢ်မံၤလၢ social media ဖီခိၣ်ဒီး အဝဲဒၣ်ဝံၤလီၤဝံၤဘၣ်. ယသ့ၣ်ညါတၢ်တဲလၢယမ့ၢ်ယတဲမ့ၢ်ကမၣ်န့ၣ် ယကဘၣ်ဟံးမူဒါ, ယကဘၣ်ဟံးတၢ်ဧိၤ, ယအိၣ်လၢထံကီၢ်ပူၤလၢ အဝဲဒၣ် အိၣ်ဒီးတၢ်သိၣ်တၢ်သီ, တၢ်မ့ၢ်သးပှၤကညီလၢယတဲသ့ၣ်တဖၣ်န့ၣ် အဟဲ မ့ၢ်တဟဲမၤဘၣ်သဲးလၢယၤဘၣ်န့ၣ် ယကဘၣ်တဲဝဲသ့ၣ်အလီၢ်တအိၣ်ဘၣ်, အဝဲန့ၣ်တိၢ်နီၣ်ဃာ် ဟဲတဲယၤခဲမုၢ်ဆ့ၣ် နမံဂဲၤဆၢထၢၣ်ဘျီ နဟဲတဲယၤခဲမုၢ်ဆ့ၣ်လၢ စကဲမူဃါယၤ ယတဃါနၤဘၣ်. ယတတဲဟးဂီၤနၤနီတထံၣ်ထံၣ်ဒံးဘၣ်. ကွၢ်စၢ်နတၢ်တဲလၢ next level ကအိၣ်ထဲလဲၣ်. အဃိန့ၣ် အဲၣ်ဒိးတဲသုပှဲၤန့ၣ်လီၤ.